တဟါညါအံၤန့ၣ် အကဲဝဲဒၣ် ထံကူၣ်ထီၣ်ဝဲ 15 သီမး နီၢ်ကီၢ်ထံကူၣ်ဘၢမးနီၤ, ဒီးလၢအကဲဝဲဒၣ် မုၢ်ပျဲၢ်နံၤ 2764, ဒီးမ့မ့ၢ်လၢကီၢ်လီၤဝါအီၤဒ်န့ၣ် ကဲဝဲလါ February ထီၣ် 12 သီ 2025 မးနီၤ. အဝဲန့ၣ်ကတဲပၠးသုဘၣ်ဃးလၢ KNU နဲၣ်ရွဲၣ်ခိၣ်ကျၢၢ် လၢပဖါတံၢ်တၢ်ဒိမူ အဝဲတဲဘၣ်ဃးလၢ world order, world order တဲဝဲဒၣ်လၢခီဖျိလၢ world order အဃိန့ၣ် ပှၤနထံနကီၢ်အိၣ်တသ့လၢၤဘၣ်, နမၤန့ၢ်နထံမၤန့ၢ်ကီၢ်န့ၣ် ပှၤတအဲၣ်လၢၤဘၣ်. အဝဲန့ၣ်တၢ်တဖၣ်န့ၣ် တမ့ၢ်တၢ်လၢအဘၣ်ဘၣ် အတဲဒၣ်ဝဲန့ၣ်, ဒီးလၢတၢ်ကွဲးပူၤန့ၣ် တအိၣ်က့ဘၣ်မးနီၤ. အဝဲန့ၣ် တဲဝဲဒၣ်ပကဘၣ်လဲၤလၢ federal လီၤ. ဒီးမ့မ့ၢ်လၢတၢ်ကတိၤ federal တဖျၢၣ်န့ၣ် ခဲခဲန့ၣ် ခ့ခါဆၢကတီၢ်ခဲအံၤန့ၣ် တၢ်လၢတၢ်ကတိၤ federal န့ၣ် အခံတလၢလံ ပှၤတသူဝဲလၢၤဘၣ်နီၢ်ကီၢ်န့ၣ်, အိၣ်ဒၣ်ပှၤသူက့ၤဝဲဒၣ်လၢမုၢ်ကျိၤဝဲၤကွာ် လၢတၢ်မၤအီၣ်က့ၤမုၢ်ကျိၤဝဲၤကွာ်အဂီၢ်တၢ်လီၤ. တၢ်လၢ federal တၢ်ကတိၤ federal န့ၣ် တၢ်အိၣ်ဃုာ်အီၣ်ဃုာ်ဝဲန့ၣ် အစိၤတလၢလံခဲခဲန့ၣ်, အစိၤတလၢလံ. ဒီးကီၢ်ပယီၤနာ်က့န့ၣ် အတမ့ၢ်လၢတၢ်အိၣ်ဃုာ်အီၣ်ဃုာ်လၢၤဘၣ်, ကီၢ်ပယီၤန့ၣ် တၢ်သူၣ်ထီၣ်လၢထံခီတဘ့ၣ်လံအဃိန့ၣ် နကတ့ထီၣ်လၢ federal န့ၣ် နတ့ထီၣ်တသ့လၢၤဘၣ်, အိၣ်ပာ်စၢၤလၢာ်လံမး. အဝဲန့ၣ် တမ့ၢ်တၢ်လၢၤဘၣ် မ့ၢ်လဲၣ်လဲၣ် တၢ်ဝဲန့ၣ် တဘၣ်ဝဲယဲလဲၣ်န့ၣ် ယကတဲပၠးသုလၢ world order, အဃိန့ၣ် ယကပၠးသုလၢ world order ဖဲဖဲန့ၣ် world order မး. အဃိန့ၣ်ဒီး ပမ့ၢ်ကွၢ်ဝဲဒၣ် world order ဖဲဖဲန့ၣ် world order န့ၣ် လၢ world order အပူၤန့ၣ် အတၢ်ကွဲးလၢဘၣ်ဃးလၢထံသဘျ့ကီၢ်သဘျ့န့ၣ် အိၣ်တသ့လၢၤဘၣ်, နမၤန့ၢ်ထံမုၢ်ကီၢ်သဘျ့န့ၣ် ပှၤဟ့ၣ်နၤကွဲးတအိၣ်လၢၤဘၣ်. တၢ်လၢ world order န့ၣ် စကဲထီၣ်သးလၢ 1000 ပမၤနီၣ်န့ၢ်သုကဲး, ယကတဲပၠးလၢအဖုၣ်လီၤ တၢ်လၢဖးထီပျီညါနၤပီ အဝဲ တၢ်လၢ world order န့ၣ် အဝဲကဲထီၣ်သးဝဲဒၣ်လၢ Westphalian, တၢ်လၢ Westphalian န့ၣ် ကဲထီၣ်သးလၢ world order န့ၣ် ကဲဝဲတၢ်မုာ်တၢ်ခုၣ် ပှၤဒိထီၣ်ဝဲတၢ်မုာ်တၢ်ခုၣ် တၢ်ပတုာ်တၢ်ခး တဲမ့ၢ်လၢ တၢ်ကိးဝဲဒၣ်လၢ peace of ကိးဝဲဒၣ်မံၤလၢ peace of Westphalia မးနီၤ. အဝဲန့ၣ် world order န့ၣ် ကဲထီၣ်သးဝဲလဲၣ် ဘၣ်မနုၤဘၣ်ကဲထီၣ်သးလဲၣ်န့ၣ် တၢ်လၢ Europe န့ၣ် လၢအပူၤကွံာ်န့ၣ် စီၤပၤသ့ၣ်တဖၣ်န့ၣ် ဒုးလိာ်သး French ဒုး English စီၤပၤ စီၤ French ဒုးလိာ်သး အဝဲဒၣ် Spain ခီမီစီၤပၤအိၣ်ဖဲန့ၣ် တစှၤစီၤပၤဘၣ်. နီၢ်စီၤပၤဒၣ်န့ၣ် ဒုးလိာ်သး ယၤလိာ်သး ဒုးလိာ်သး ယၤသးကျါန့ၣ် လၢခံကတၢၢ်လီၤဒုးန့ၣ် နီၢ်ကီၢ်န့ၣ် ပှၤသ့ၣ်တဖၣ်န့ၣ် တၢ်လၢပှၤ Europe န့ၣ် မ့ၢ်တဲတၢ်ကတိၤလၢန့ၣ် အိၣ်ဒၣ်ပှၤဒီဆွေဒီမျိုး အတဘူးတယံၤလိာ်သးလီၤ. ခီမီစီၤပၤန့ၣ်တဂၤန့ၣ်ဒီး ဖိမုၣ်လီၤဒုးလိာ်သး ယၤလိာ်သးလီၤ အဲၣ်ဒိးပၢလိာ်သး လၢတၢ်ဂ့ၢ်ဝဲအဃိဒီး တၢ်ဒုးန့ၣ် ယံာ်ဝဲနံၣ် 30, နံၣ် 30 လီၤအဃိန့ၣ်နီၤ နံၣ် 30 အဃိန့ၣ် ဒုးအိၣ်ထီၣ်ဝဲဒၣ်ဒီး လၢခံန့ၣ် တဲတကိးဝဲယဲလၢ ပအိၣ်ကီၢ် Europe တဘ့ၣ်ဒုး ပဘူးပတံၢ်ပဆွေပမျိုးလဲၤလဲၤလီၤအဃိန့ၣ် တကြၢးလၢ ပဘၣ်ဒုးလိာ်သးလီၤ. ခီမီန့ၣ် ပကဘၣ်ဒုးအိၣ်ထီၣ်တၢ်မုာ်တၢ်ခုၣ်, ပကဘၣ်မၤန့ၢ်ဝဲတၢ်သးလီၤဘျီၣ်တခါလၢပတကြၢးဒုးလိာ်သးယၤလိာ်သးလီၤ. ဖဲဖဲန့ၣ် အဝဲတၢ်ကတိၤလၢအကိးဝဲဒၣ်လၢ Westphalian ဒီးလၢန့ၣ် မၤန့ၢ်ဝဲတၢ်သးလီၤဘျီၣ်ဒီး သူဝဲတၢ်ကတိၤလၢကိးလၢ world order ဟီၣ်ခိၣ်အတၢ်ကလုၢ်, ခီမီန့ၣ် နကမၤဝဲတၢ်ပတုာ်တၢ်ခးဒုးဒီး မတၤတဂၤကဟ့ၣ်နၤတၢ်ကလုၢ်လဲၣ်မ့ၢ်ဧါ, နပှၤဟ့ၣ်နၤတၢ်ကလုၢ်နီတဂၤအဃိန့ၣ် ခီဖျိပှၤတဟ့ၣ်ပှၤအီၤတၢ်ကလုၢ်နီတဂၤအဃိန့ၣ် သူဝဲတၢ်ကတိၤလၢဟီၣ်ခိၣ်တၢ်ကလုၢ်, ဟီၣ်ခိၣ်န့ၣ် အတၢ်ကလုၢ်လီၤလၢပကဘၣ်မၤဝဲတၢ်ပတုာ်တၢ်ခး ပကဘၣ်မၤဝဲတၢ်မုာ်တၢ်ခုၣ် ပကဘၣ်မၤဝဲဒၣ်တၢ်ဒုးတၢ်ယၤ တၢ်ပတုာ်တၢ်ခးဒုးတမ့ၢ်ဘၣ်မး ဖဲန့ၣ်ကၠိၤခါန့ၣ် ကျိမးတအိၣ်ဒံးဘၣ် အိၣ်ဒၣ်လၢဘီလၢနးလီၤမး ဒုးလိာ်သးယၤလိာ်သးလၢကျိလၢဘီလၢနးလီၤ. ခီမီဘၣ် တၢ်ဝဲပတဲလဲၣ် တၢ်မၤသံမၤဝီလိာ်သးအဃိန့ၣ် အဝဲန့ၣ် ဘၣ်ဆၣ်သနာ်က့န့ၣ် အတၢ်မၤသံမၤဝီလိာ်သးန့ၣ် အမၤဝဲန့ၢ်နၤ အဝီလီၤဒီး ဟီၣ်ခိၣ်တၢ်ကလုၢ် ခီဖျိလၢသူဝဲတၢ်ကတိၤလၢဟီၣ်ခိၣ်တၢ်ကလုၢ်ဖျၢၣ်အမၤဝဲန့ၢ်, အမၤဝဲန့ၢ်ဘၣ်ဆၣ်သနာ်က့န့ၣ် အသးတမံဘၣ်. စီၤပၤသ့ၣ်တဖၣ်လၢခံန့ၣ် အဝဲမၤန့ၢ်အတၢ်သးလီၤဘျီခါန့ၣ် ဘၣ်ဃးလၢ Europe ပတဒုးလိာ်သးလီၤ. စီၤပၤသ့ၣ်တဖၣ်အံၤ ခီမီလၢအိၣ်ပာ်စၢၤရဲၣ် အိၣ်ပာ်စၢၤကါအံၤလီၤ. ခီမီန့ၣ် တဘၣ်ဒုးလိာ်သးယၤလိာ်သးတဂ့ၤ. ခီမီဒီး နမ့ၢ်ပၢဘၣ်ဟီၣ်ခိၣ်တက့ၢ်ဒီး နဲစီၤပၤတဂၤန့ၣ် နပၢဘၣ်တၢ်လီၢ်တကွဲးန့ၣ်ဒီး ပၢအီၤဖဲန့ၣ် ယဲလၢတဂၤဒီးပၢအီၤဖဲန့ၣ် နာ်က့န့ၣ် ပတဒုးလိာ်သးလၢၤဘၣ်. ဘၣ်ဆၣ်သနာ်က့န့ၣ် အဝဲတဒုးလိာ်သး ပှၤ Europe ကတဲကတဲန့ၣ် တဒုးလိာ်သးဝဲ နာ်က့ အဝဲလဲၤဒုးလၢကီၢ်ဂၤအီၤ. အဃိန့ၣ် စးထီၣ်ဖဲမၤဝဲဒၣ် West အဝဲ Peace of Westphalian, Peace of Westphalia ဝံၤလီၢ်ခံန့ၣ် ပှၤ Europe သ့ၣ်တဖၣ်န့ၣ် နုာ်လီၤဒုးဝဲဒၣ် လဲၤနုာ်ဒုးဝဲဒၣ်စီၤပၤအိၣ်လၢ Africa မ့ၢ်ဂ့ၤ, စီၤပၤအိၣ်လၢ Middle East မ့ၢ်ဂ့ၤ, စီၤပၤအိၣ်လၢ Asia မ့ၢ်ဂ့ၤန့ၣ် ပှၤကီၢ်မုၢ်နုာ်ကီၤလၤဝါသ့ၣ်တဖၣ်န့ၣ် ဟးဒုးဝဲစီၤပၤသ့ၣ်တဖၣ်န့ၣ် မ့ၢ်နီၤ. ဒီးပတဲမးဖဲန့ၣ်လဲၤဝဲတစိၤဖဲန့ၣ်တုၤ, ဒီးလၢခံလီၤန့ၣ်န့ၣ် တုၤလၢဟဲတုၤလၢအမဲရကၤလံဘျီန့ၣ် တၢ်မၤသးဆီတလဲသးတခါ, တုၤလၢတုၤအမဲရကၤလီၤန့ၣ် ဒုးဝဲပှၤအိၣ်လၢကီၢ်အမဲရကၤ, ကီၢ်အမဲရကၤဘၣ်လၢ မုၢ်ထီၣ်အမဲရကၤ မုၢ်နုာ်ကလီၤဘၣ် South America, North America ဒုးဝဲနုာ်လီၤန့ၣ် လၢခံလီၤန့ၣ် ပှၤကီၤလၤဝါလၢအအိၣ်လၢအမဲရကၤလီၤ ဆီတၢ်လၢကိးလၢ United States ခဲအံၤန့ၣ် လၢပတဲလၢ ကီၢ်အမဲရကၤလၢပကိးခဲတခါအံၤန့ၣ် ကီၤလၤဝါသ့ၣ်တဖၣ်န့ၣ် ထီဒါက့ၤစီၤပၤ, တတူၢ်လိာ်စီၤပၤလီၤန့ၣ် ဖဲန့ၣ် အတၢ်ပၢၢ်ဆၢန့ၣ် စးထီၣ်ကိးသး revolution ကါသးဖဲန့ၣ်, ဒီးဟီၣ်ခိၣ်တၢ်ကလုၢ်န့ၣ် ဆီတလဲကသးဖဲန့ၣ်တဘျီဒီး ခီဖျိလၢပှၤသ့ၣ်တဖၣ်အံၤန့ၣ် လၢအပူၤကွံာ်န့ၣ် အိၣ်ဝဲဒၣ်လၢစီၤပၤလီၤ. စီၤပၤလီၤ ပူၤကွံာ်န့ၣ်စီၤပၤနီၤ, စီၤပၤန့ၣ် တဒုးလိာ်သးနာ်က့ခဲန့ၣ် ပှၤဟဲပၢၢ်ထီၣ်လၢသီတဒူၣ်ဒီး ပှၤဟဲပၢၢ်လၢသီတဒူၣ်ဒီးန့ၣ် အကဲပှၤကီၤလၤဝါဖိလီၤမ့ၢ်နီၤ အဝဲတုၤ ပှၤဟဲပၢၢ်လၢပှၤသီတဒူၣ်ခီဒုန့ၣ် အတအဲၣ်ဒိးလၢအိၣ်လၢစီၤပၤတၢ်ပၢတၢ်ပြးအဖီလာ်ဘၣ်. အဃိန့ၣ် အဝဲသူတၢ်ကတိၤလၢ republic, တၢ်လၢ republic န့ၣ် တအဲၣ်ဒိးအိၣ်လၢစီၤပၤအဖီလာ်, အဲၣ်ဒိးအိၣ်သဘျ့ဒၣ်ဝဲလီၤ. တအဲၣ်ဒိးလၢစီၤပၤန့ၣ် ကပၢအီၤက့ၢ်ဘၣ်အဃိန့ၣ်ဒီး အမဲရကၤန့ၣ် ဂဲၤဆၢထၢၣ်န့ၣ် ပှၤကိၤလၤဝါဖိလၢဟဲတုၤဝဲဒၣ်လၢအမဲရကၤ လၢ တဲလဲၣ် အဒုးဖျိးဝဲဒၣ် ပှၤရဲၣ်အ့ဒံယၤဝံၤလံ ဒီးပှၤရဲၣ်အ့ဒံယၤဒီး အဝဲထီဒါက့ၤဝဲဒၣ်စီၤပၤ, ပှၤမ့ၢ်ဒုးဖျိးဝဲဒၣ်စီၤပၤမး အဝဲအိၣ်လၢတၢ်ကွဲးပူၤမ့ၢ်မး ယတဲပၠးန့ၢ်သုလၢအဖုလီၤနီၤ. အဝဲဒၣ် ဒုးဖျိးဝဲဒၣ်စီၤပၤဒီး ပတဲမးတၢ်ကတၢၢ်လၢလၢာ်န့ၣ်ဒီး အဝဲန့ၣ် French သ့ၣ်တဖၣ်န့ၣ် ထံၣ်ဝဲဒၣ်လၢတၢ်တခါမ့ၢ်ဒၣ်တၢ်လၢအဘၣ်တၢ်လၢအဂ့ၤန့ၣ် French န့ၣ် အဝဲဒၣ် ဆီၣ်ထွဲဝဲဒၣ် ပှၤအမဲရကၤလၢအထီဒါက့ၤဝဲဒၣ် English စီၤပၤ လၢအကစၢ်ကီၢ်န့ၣ် အဝဲတဒုးလိာ်သးဘၣ်. နာ်က့န့ၣ်လၢ ခီဖျိလၢပှၤအိၣ်လၢသ့ၣ်တဖၣ်န့ၣ် အဒုးလိာ်သးန့ၣ် အဒုးအဝဲ အဒုးလိာ်သးဆီၣ်ထွဲအဃိန့ၣ် အမဲရကၤစးတၢ်ဒုးတၢ် အမဲရကၤစးထီၣ်ဝဲဒၣ်တၢ်ပၢၢ်ဆၢန့ၣ် မ့မ့ၢ်လၢအမဲရကၤတပၤန့ၣ် ပှၤလၢဆီၣ်ထွဲအီၤန့ၣ် မ့ၢ်ဝဲဒၣ် French, မ့မ့ၢ်လၢ British ပၤန့ၣ် ပှၤလၢဆီၣ်ထွဲအီၤန့ၣ် မတၤလဲၣ် German အဝဲန့ၣ် ခီမီန့ၣ် အဃိန့ၣ် ကီၢ်အမဲရကၤန့ၣ် အတၢ်စံၣ်စိၤတဲစိၤအိၣ်ယံာ်မး ဘၣ်ဃးလၢအထံသဘျ့ကီၢ်သဘျ့တၢ်ဂ့ၢ်န့ၣ်. အဃိန့ၣ်ဒီးလၢခံဒီး ပတဲမးလၢ အမဲရကၤန့ၣ် ပှၤလၢအဒုး ပှၤလၢအဂဲၤလိာ်ဒီးကသဘျ့ထီၣ်က့ၤလၢ စီၤပၤသ့ၣ်တဖၣ်ထီဒါ စီၤပၤသ့ၣ်တဖၣ်ဒီး ပတဲလၢအမၤနၢၤတၢ်လီၤမ့ၢ်နီၤ. အမၤနၢၤတၢ်ဒီးလၢန့ၣ် ကိးဝဲဒၣ်လၢဟီၣ်ခိၣ်တၢ်ကလုၢ်န့ၣ် ဆီတလဲကဒီးဖဲန့ၣ်တဘျီဒီး မ့ၢ်နီၤ အဝဲယတဲပၠးလၢအပုၢ်လီၤ. ဖဲန့ၣ် ယကပၠးန့ၢ်သုအိၣ်တကဲးန့ၣ် အမဲရကၤတၢ်ပၢၢ်ဆၢမ့ၢ်နီၤ. အဃိန့ၣ် ဝဲအမဲရကၤတၢ်ပၢၢ်ဆၢဒီးပှၤကညီတၢ်ပၢၢ်ဆၢန့ၣ် အဒ်သိးသိးလီၤ. ပှၤကညီတၢ်ပၢၢ်ဆၢစးသးလၢထံသဘျ့ကီၢ်သဘျ့လီၤ. နာ်က့အီၤဒ်န့ၣ် ပှၤခိၣ်ပှၤနၢ်အီၤဒ်န့ၣ် အဝဲလဲၤထၢန့ၢ်လၢ federal တတိၢ်န့ၣ် ဖဲလဲၣ်ဒ်တဲတဘၣ်ဘၣ်. မ့ၢ်ပှၤလဲၤဆှၢန့ၢ်အီၤလဲၣ်ဒ် တမ့ၢ်ကွၢ်လၢတၢ်စံၣ်စိၤတဲစိၤဝဲဒုးဒီးလီၤတံၢ်လီၤ ဆဲးတအိၣ်က့ဘၣ်. ဒီး ဖဲန့ၣ် ယကပၠးသုဝဲတခါလၢ အဝဲန့ၣ်မ့ၢ် အဃိန့ၣ် အဝဲပၠး အဝဲယကပၠးန့ၢ်သုလၢကျိတကျိခံကျိဝဲနၤ, နတမံၤတမံၤဂ့ၤမ့ၢ်နီၤ အဝဲဒၣ် ပတဲမးလၢ အမဲရကၤတၢ်ပၢၢ်ဆၢန့ၣ်ဒီး ပတဲမးလၢ တၢ်လၢထီၣ်ပှဲၤထီၣ်ဒီး လၢခံကတၢၢ်ဒီးအမဲရကၤန့ၣ် ကဲထီၣ်ထံကီၢ်လၢအသဘျ့တဘ့ၣ်, ဒီးဖဲန့ၣ် ဟီၣ်ခိၣ်အတၢ်ကလုၢ်န့ၣ် ဆီတလဲကဒီးသးဖဲန့ၣ်တထံၣ်ကဒီးမ့ၢ်နီၤ. ဒီးတုၤလၢပတဲမးလၢ ဟီၣ်ခိၣ်တၢ်ကလုၢ်န့ၣ် ဆီတလဲသးဖဲန့ၣ်တထံၣ်, ဒီးလၢခံဘျီန့ၣ် တၢ်ဒုးခံဘျီတဘျီကဲထီၣ်ဒီးန့ၣ် ဟီၣ်ခိၣ်တၢ်ကလုၢ်န့ၣ် ဆီတလဲကသးဖဲန့ၣ်တထံၣ်, world order န့ၣ် ဆီတလဲသးဖဲန့ၣ်တထံၣ်, ဒီး world order န့ၣ် အဆီတလဲဝဲသး တဆီတဆီန့ၣ် က့ၤဟဲတုၤဝဲဒၣ်တုၤလၢခံခါဆၢကတီၢ်ခဲအံၤန့ၣ် world order န့ၣ် ဆီတလဲကဒီးသးဖဲ NATO, ဖဲန့ၣ်ကပၠးသု NATO, NATO န့ၣ် အဝဲလဲၤနုာ်လီၤဒုးက့ၤဝဲဒၣ် Kosovo ဖဲ 1999 န့ၣ်, အဝဲန့ၣ် အဝဲ Kosovo န့ၣ် အဲၣ်ဒိးသဘျ့ထီၣ်က့ၤလၢ Serbia မ့ၢ်နီၤ, အဝဲလဲၤနုာ်လီၤမၤစၢၤက့ၤဝဲဒၣ် Serbia ဝဲဒၣ် Kosovo ဖဲန့ၣ်ဒီး ဖဲန့ၣ် world order န့ၣ် ဆီတလဲသးတထံၣ်ကဒီးဖဲန့ၣ်မ့ၢ်နီၤ, ဟီၣ်ခိၣ်တၢ်ကလုၢ်န့ၣ် ဆီတလဲသးတထံၣ်ကန့ၣ်, ဒီးခဲခဲနာ်က့န့ၣ် အဝဲဒၣ်အဝဲန့ၣ် ပမ့ၢ်တဲတၢ်ကတိၤလၢလၢာ်ဘၣ်ဃးလၢ world order န့ၣ်, world order ကတဲဝဲဒၣ်လၢဟီၣ်ခိၣ်တၢ်ကလုၢ်လၢ ထံကီၢ်ခဲအံၤန့ၣ် အိၣ်ထီၣ်တသ့လၢၤဘၣ်, နကဘၣ်အိၣ်ဃုာ်အီၣ်ဃုာ်လီၤန့ၣ် အတအိၣ်ဘၣ်နီၤ အဝဲန့ၣ် world order တအိၣ်ဘၣ်လ့ၣ်တက့ၢ်, world order ဝဲလ့ၣ်တက့ၢ် တတဲဝဲဘၣ်ဝဲန့ၣ်မ့ၢ်နီၤ, world order န့ၣ် အတၢ်တီၢ်န့ၣ်မ့ၢ်ဒၣ်လၢ တၢ်ဃူတၢ်ဖိးလီၤမ့ၢ်နီၤ, တၢ်ဃူတၢ်ဖိး ကိးဒီးကိးအဝဲန့ၣ် အမံၤအိၣ်ဘၣ်စၢၤလၢကိးလၢ Peace of Westphalia မ့ၢ်နီၤ, အဝဲန့ၣ် world order န့ၣ် ဘၣ်ဃးလၢတၢ်ဃူတၢ်ဖိး ခီမီဒ်သိးလၢပှၤတဒူၣ်တဒူၣ်တဒုးလိာ်သးတယာ်လိာ်သးဘၣ်အဂီၢ်န့ၣ် world order န့ၣ် ပှၤဒုးအိၣ်ထီၣ်ဝဲ world order န့ၣ် ကိးလၢပှၤဒုးအိၣ်ထီၣ် world order န့ၣ် လၢတၢ်ဂ့ၢ်ဝဲန့ၣ်လီၤ. အတဘၣ်ဃးဒီးထံသဘျ့ကီၢ်သဘျ့, အတဘၣ်ဃးဒီး federal ယဲဘၣ် တၢ်ဒိၣ်န့ၣ်ဘၣ်ဃးနီတမံၤဘၣ်, မ့ၢ်အဝဲန့ၣ် အခီမီန့ၣ် အဲၣ်ဒိးတဲဝဲန့ၣ် တၢ်သ့ၣ်တဖၣ်န့ၣ် တၢ်လၢ world order ဝဲန့ၣ် အဝဲတဲလဲၣ် အတသံဘၣ်, တမ့ၢ်လၢတၢ်မၤသံဃာ်နီတမံၤဘၣ်. တၢ်ဟီၣ်ခိၣ်ချၢန့ၣ် တၢ်မ့ၢ်ဆီလီၤသးတဘျီန့ၣ် ပှၤတဲလၢ world order ဆ့လီၤ, ဟီၣ်ခိၣ်တၢ်ကလုၢ်ဆီတလဲလီၤ. အကၠီသးလၢတၢ်ဒုးခံဘျီတဘျီန့ၣ် အဝဲန့ၣ် ဟီၣ်ခိၣ်တၢ်ကလုၢ်ဆီတလဲသးတဘျီဒီး အဒိခါဆူညါဒီး တၢ်ဒုးတၢ်ယၤဖးဒိၣ်မ့ၢ်ကဲဒီး ကဝဲကတဲကဒီးလီၤ, အဝဲဟီၣ်ခိၣ်တၢ်ဆီတလဲန့ၣ် ဟီၣ်ခိၣ်တၢ်ကလုၢ်ဆီတလဲကဒီးသးအံၤန့ၣ်မ့ၢ်နီၤ. အဝဲန့ၣ်ဘၣ်ဃးလၢ world order, world order န့ၣ် အဝဲယသးလၢ KNU နဲၣ်ရွဲၣ်ခိၣ်ကျၢၢ်တဲဒၣ်န့ၣ်န့ၣ် အဝဲန့ၣ်တဘၣ်ဘၣ်. ဘၣ်ဃးလၢတဲလၢ world order အိၣ်ဃိန့ၣ် အဝဲဒၣ် နမၤနထံသဘျ့ကီၢ်သဘျ့န့ၣ် ကဲထီၣ်သးတသ့လၢၤဘၣ်. မတၤန့ၣ် အဝဲန့ၣ်တဘၣ်ဃး ပှၤကပာ်ပနီၣ်နၤ နထံကီၢ်တဘ့ၣ် နထံကီၢ်နထံသဘျ့ကီၢ်သဘျ့န့ၣ် ပှၤကပာ်ပနီၣ်နၤအဂီၢ်န့ၣ် ဒီးနလၢတၢ်ဘၣ်ဘျုးဖီခိၣ်လီၤ. ပှၤမ့ၢ်န့ၢ်တၢ်ဘၣ်ဘျုးလၢနအိၣ်န့ၣ် ပှၤကပာ်ပနီၣ်နၤသ့လီၤ. ထံကီၢ်ကိးဘ့ၣ်ဒဲးန့ၣ် အိၣ်ဒၣ်တၢ်ခွဲးတၢ်ယာ်လၢကပာ်ပနီၣ်နၤ အဝဲန့ၣ်တၢ်တီဒိၣ်ဘၣ် အဝဲန့ၣ် world order တခါ ဆူညါတခါအီၤဒ်န့ၣ် ကတဲပၠးသုဂၤဒီးလၢကိးဒၣ်လၢ အဝဲဒၣ် အဝဲန့ၣ် Atlantic Charter, တၢ်လၢ Atlantic Charter န့ၣ် အဝဲကဲသးလၢ 1941, 1941 န့ၣ် ဒီးဖဲကီၢ်ခိၣ် Biden န့ၣ် အဝဲက့ၤမၤ update ဝဲတနီၤ ဘၣ်ဆၣ်သနာ်က့န့ၣ် အတၢ်တဆီတလဲဘၣ်. တၢ်လၢ အဝဲ Atlantic Charter န့ၣ် ဘၣ်ဃးလၢ အဝဲ Mister Churchill မ့ၢ်နီၤ, အဝဲ Mister Churchill လၢ British အဝဲဒၣ် အဝဲ ကီၢ်အမဲရကၤဒီး ကီၢ်အမဲရကၤဒီးအဝဲ British တၢ်လၢကီၢ်အမဲရကၤ British မ့ၢ်တဲဒီးကတိၤလၢကီၤလၤဝါတဒူၣ်ဃီလီၤ. ပှၤဒူၣ်အဲၣ်ဒိးလၢတၢ်စိတၢ်ကမီၤကဒိၣ်ကထီထီဘိလီၤ. အဃိန့ၣ် တၢ်လၢ Atlantic Charter န့ၣ် စံးအါန့ၣ် ခီမီ တၢ်လီၢ်လၢနအိၣ်ပာ်စၢၤထံကီၢ်လၢအိၣ်သူၣ်အိၣ်သးရဲၣ်ရဲၣ်န့ၣ် နကဟးဟံးန့ၢ်ပှၤထံဂၤကီၢ်န့ၣ် ဟ့ၣ်ဝဲတသ့လၢၤဘၣ်မး ခီမီန့ၣ် တၢ်တတူၢ်လိာ်ဘၣ်ဒီး ဒီးလၢ UN နာ်က့န့ၣ် အိၣ်ယၤန့ၣ်လီၤ. ခီမီထံကီၢ်လၢအိၣ်ပာ်စၢၤန့ၣ် ခီမီထံကီၢ်န့ၣ် မ့ၢ်အိၣ်ပာ်စၢၤတပျၢ်န့ၣ် အလဲၤထီမ့ၢ်အိၣ်ပာ်စၢၤတပျၢ်န့ၣ် နကဘၣ်အိၣ်တပျၢ်လီၤ. နကမၤလဲၤတၢ်လွံၢ်ပျၢ်ယဲၢ်ပျၢ်န့ၣ် အဝဲန့ၣ်တသ့လၢၤဘၣ်. အဝဲန့ၣ်တခါပာ်ပနီၣ်ဝဲဒၣ်မးနီၤ အဝဲန့ၣ် ကိးဝဲဒၣ်လၢ wall အဝဲဒၣ် Atlantic Charter န့ၣ် မ့ၢ်အဝဲန့ၣ် အဝဲန့ၣ်ဟီဒ်န့ၣ် ဘၣ်ဃးလၢပှၤထံကီၢ်တဘ့ၣ်လၢကမၤဟးမၤလဲၢ်ထီၣ် အခီမီန့ၣ် တၢ်လၢ Atlantic Charter န့ၣ် Atlantic Charter န့ၣ် တၢ်ဒီသဒၢဝဲဒၣ် colonization ခီမီကလုာ်လၢအဂၤန့ၣ် ကမၤအါထီၣ် ကပၢကလုာ်လၢအဂၤန့ၣ် အဝဲန့ၣ် တၢ်တဟ့ၣ်အီၤခွဲးလၢၤဘၣ်. မ့တမ့ၢ်လၢကလုာ်တကလုာ်န့ၣ် အသူၣ်အိၣ်သးအိၣ်လၢအသူၣ်ဆူၣ်သးဆူၣ်လၢ ခဲက့ၤမၤသကိးဒီး ခဲမၤသကိးန့ၣ် လ့ၤတက့ၤတသ့ဘၣ်. အဃိန့ၣ် ပကနၢ်ဟူဘၣ်လၢ Donald Trump ခဲခဲန့ၣ် အဝဲလီၤကီလဲၢ်ထီၣ်ကီၢ်အမဲရကၤန့ၣ် အဝဲမၤတဘၣ်ဘၣ်န့ၣ် အဝဲကပှ့ၤဝဲလဲၤလဲၤလီၤ. ခီမီဝဲမ့ၢ်ဆါန့ၣ် အဝဲကပှ့ၤလီၤ. ခီမီန့ၣ် တၢ်ခွဲးတၢ်ယာ်တအိၣ်လၢအကမၤလဲၢ်ထီၣ်ဘၣ် မ့ၢ်တဲတၢ်ကတိၤလၢတၢ်လၢ ကီၢ်အမဲရကၤန့ၣ် အကဘၣ်အိၣ်နီၢ်အံၤလီၤ. အကဘၣ်အိၣ်နီၢ်အံၤလီၤ. ခီမီအကမၤလဲၢ်ထီၣ်ဝဲလၢတၢ်စုကဝဲၤန့ၣ် မၤလဲၢ်တသ့ဘၣ်. ပှၤမ့ၢ်ဆါန့ၢ်အီၤ ကဘၣ်ပှ့ၤဝဲ. အဃိန့ၣ် အဝဲ Donald Trump အဝဲအမဲရကၤကီၢ်ခိၣ်န့ၣ် အဝဲကပှ့ၤ Gaza ဖဲန့ၣ် အဝဲကပှ့ၤဝဲဒၣ် Canada ဖဲန့ၣ် အကပှ့ၤ Greenland ဖဲန့ၣ် အကပှ့ၤအါလဲၣ်. ခီမီန့ၣ် နမ့ၢ်သူလၢတၢ်စုကဝဲၤန့ၣ် ပှၤထီဒါနၤဟီၣ်ချၢဒီဘ့ၣ်လီၤ. အဝဲန့ၣ် အဝဲ Donald Trump န့ၣ် အသ့ၣ်ညါလံတကံလၢာ်တၢ်ဒ်န့ၣ်. အဃိန့ၣ် အဝဲတဲလၢသးကပှ့ၤလဲၤလဲၤလီၤ မ့ၢ်ဆါသးကပှ့ၤခဲလၢာ်လီၤ. အဃိန့ၣ် လၢတၢ်ဂ့ၢ်ဝဲန့ၣ် အဃိန့ၣ် အအိၣ်ပာ်စၢၤလၢ Atlantic Charter အဝဲန့ၣ် အဃိန့ၣ် Atlantic Charter အဝဲန့ၣ် ဘၣ်ဃးလၢတၢ်ဂ့ၢ်ဝဲန့ၣ် ဘၣ်ဃး အဝဲန့ၣ် ကွၢ်လၢ ကွဲးဝဲဒၣ်ဖဲဖဲလီၤ secondary decide no to seek no territory change အဃိန့ၣ် ခီမီ တၢ်လၢကီၤလၤဝါန့ၣ် အစုလီၢ်ခီၣ်လီၢ်န့ၣ် တအဲၣ်ဒိးလၢပှၤကမၤဟးဂီၤတၢ်ဘၣ်. ဟီၣ်ခိၣ်ဂီၤတက့ၢ်န့ၣ် မ့ၢ်ဆွဲလီၤဝဲဒၣ် မ့ၢ်လီၤဂာ်သ့ၣ်လၣ်ဂီၤန့ၣ် တၢ်ကဘၣ်အိၣ်ဒံးသ့ၣ်လၣ်ဂီၤယဲန့ၣ်. ဟီၣ်ခိၣ်ဂီၤတက့ၢ်န့ၣ် မ့ၢ်ဆွဲလီၤဂာ် မ့ၢ်လီၤဂာ်ဝဲဒၣ်မတၤဒုဂီၤလီၤ မ့ၢ်လီၤဂာ်ဝဲဒၣ်မဲာ်တဲးချဲးဂီၤဒီး တၢ်ကဘၣ်အိၣ်မဲာ်တဲးချဲးဂီၤယဲန့ၣ်မး. နာ်က့ဟီဒ်န့ၣ် အဝဲ တၢ်လၢအဝဲတတြီဝဲဘၣ်တခါဟီဒ်န့ၣ် မ့ၢ်ကွၢ်ခဲန့ၣ် ဘၣ်ဃးလၢထံသဘျ့ကီၢ်သဘျ့န့ၣ် အတတြီဝဲဘၣ်. ဘၣ်ဃးလၢ Atlantic Charter ပူၤန့ၣ် ထံကီၢ်န့ၣ် အိၣ်ဖျဲၣ်လီၤလၢအသီတသ့လၢၤဘၣ်န့ၣ် လ့ၤတက့ၤတတြီဝဲဒၣ်ဘၣ်ဝဲန့ၣ်. မ့ၢ် အိၣ်ဖျဲၣ်ထီၣ်သ့ မ့ၢ်နီၤ အဝဲန့ၣ် ဘၣ်လၢပတၢ်ကတိၤအိၣ်လၢ self government မ့ၢ်အိၣ်ဒံးမ့ၢ်န့ၣ် ဘၣ်ဃးလၢ to seek sovereign rights and self government restored to who have been forcibly deprived of them ခီမီန့ၣ်မ့ၢ်ဧါ. အဃိန့ၣ် တၢ်သ့ၣ်တဖၣ်န့ၣ် အိၣ်ခဲလၢာ်လီၤ ခီမီ အဒိလၢနပူၤကွံာ်န့ၣ် ထံနကီၢ်မ့ၢ်အိၣ်ဒီး တၢ်မ့ၢ်မၤနးမၤဖှီၣ်နၤမ့ၢ်ဂ့ၤန့ၣ် အဝဲန့ၣ် နက့ၤဂဲၤလိာ်ကဒါက့ၤ ခီမီန့ၣ် အဝဲ respect the right of the people and choose to form a government under which they will live and they will wish to see sovereign rights and self government restored to those who have been forcibly deprived of. အဃိန့ၣ် ဝဲပပှၤကညီန့ၣ် ပပှၤကညီန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် လၢပူၤကွံာ်န့ၣ် ကီၤလၤဝါန့ၣ် အလဲၤပၢတၢ်ခါန့ၣ် အဝဲမၤလိမၤဃီလီၤ. ခဲလၢပူၤကွံာ်န့ၣ် ဝဲပယီၤတပှၤကညီန့ၣ် ဒုးလိာ်သးဃဲဃဲလံ, ဒုးလိာ်သးဃဲဃဲလံအဃိန့ၣ် ပအိၣ်ဒီးပ right လီၤ. ပအိၣ်ဒီးပ sovereign right တခဲလၢာ်လီၤ. အဝဲန့ၣ် နာ်က့န့ၣ် နမ့ၢ်အဲၣ်ဒိးထံနကီၢ်န့ၣ် လၢ UN တၢ်နဲၣ်ကျဲပူၤလၢမီၢ်လၢၤဘၣ် အိၣ် နကဘၣ်အိၣ်ဒီးနပဒိၣ်ပှၤ, နကဘၣ် define န territory, တၢ်လၢ define territory န့ၣ် sovereign ဝဲန့ၣ် နကဘၣ် define အီၤ, နကီၢ်လဲၤထီၣ်နကဘၣ်တဲဘၣ်, နကဘၣ်အိၣ်ဒီးနပဒိၣ် ခီမီန့ၣ် နကီၢ်လဲၤထီၣ်ကဘၣ်အိၣ်, နပဒိၣ်ပပှၢ်ကဘၣ်အိၣ်, နထံဖိကီၢ်ဖိကဘၣ်အိၣ်ဒီးပှၤလၢအပၢတၢ်ပြးတၢ်ဒီး ဟီၣ်ခိၣ်လၢနဖီၣ်ဂၢၢ်ဂၤခီမီန့ၣ် ကိးဝဲ capacity န့ၣ် တၢ်လီၢ်တၢ်ကျဲလၢနဟံးတၢ်ဘံၣ်တၢ်ဘၢန့ၣ် ကဘၣ်အိၣ်ယံၤတဒိၣ်တဆံး, မ့ၢ်တအိၣ်နီတစဲးဘၣ်ဒီး တကဲထီၣ်က့ၤဘၣ်, တၢ်န့ၣ်လဲၤကန့ၣ်မး. အဃိန့ၣ်ဒီး ပမ့ၢ်ကွၢ်ကဒါလၢ UN တၢ်နဲၣ်ကျဲဖီခိၣ်န့ၣ်အိၣ်လီၤ. ဖဲန့ၣ် အဝဲန့ၣ် world order မး ယတဲပၠးသု world order တခါ, ဘၣ်ဃးလၢ Atlantic Charter တခါ, ဒီးဆူညါတခါန့ၣ် declaration အဝဲန့ၣ်လၢ UN န့ၣ် တၢ်နဲၣ်ကျဲပူၤန့ၣ် အိၣ် UN တၢ်အၢၣ်လီၤပူၤလၢ UN တၢ်မၤနီၣ်ဃါပူၤန့ၣ် လၢတၢ်အိၣ်ဖှိၣ်ဝဲလၢ December 14 သီ 1960 General Assembly Resolution ဘၣ်ဃးလၢတၢ်ဘိးဘၣ်ရၤလီၤတၢ်သဘျ့, ဘၣ်ဃးလၢတၢ်ဘိးဘၣ်ရၤတၢ်သဘျ့လၢတၢ် ခီဘၣ် Declaration of the Grant of Independence to Colonial အဝဲဒၣ် country and people ခီမန့ၣ် ဝဲန့ၣ် ပှၤကညီန့ၣ်လီၤတဲာ်ဝဲလၢ people အကျါလီၤခဲန့ၣ် ခီဖျိလၢကီၢ်ပယီၤန့ၣ် မၤသးတၢ်သူၣ်အသးထံကီၢ်တဘ့ၣ်လံအဃိန့ၣ် နကလဲၤဃ့န့ၢ်က့ၤဝဲဒၣ် colonial လၢကီၤလၤဝါအိၣ်န့ၣ် နလဲၤဃ့တသ့လီၤ. နာ်က့န့ၣ် ပအိၣ်ဒံးဝဲပ right လၢ people တတိၢ်န့ၣ် အဝဲန့ၣ်လၢပကဘိးဘၣ်ရၤပတၢ်သဘျ့ဒၣ်ဝဲ အဝဲန့ၣ် we are the people အဝဲန့ၣ် Karen people မ့ၢ်ဧါ, ကီၢ်သူလ့ၤအဝဲ people အဝဲန့ၣ် we are ပအိၣ်ဒီးပ right လၢန့ၣ် ပဘိးဘၣ်တၢ်သဘျ့, ပအိၣ်ဒီးပ right လၢပကမၤန့ၢ်က့ၤဝဲထံသဘျ့ကီၢ်ဝဲန့ၣ် တၢ်တတြီဘၣ် အိၣ်ပှဲၤပှဲၤလီၤဝဲန့ၣ် မ့ၢ်ဖးအိၣ် ဝဲကွဲးဝဲ အိၣ်လီၤတံၢ်လီၤဆဲးလီၤဝဲန့ၣ် အဝဲန့ၣ် အဝဲသူဝဲတၢ်ကတိၤဒီး အါတက့ၢ်သူဝဲဒၣ်လၢ အဝဲ self determination လၢတၢ် self determination န့ၣ် တဘျီခီန့ၣ် အလဲၤဝဲဒ်သိးလၢနကအိၣ်ဒီးနကစၢ် နကဟံးဃာ်နကစၢ်လုၢ်လၢ်ထူသနူမ့ၢ်ဂ့ၤလၢ နာ်က့အလဲၤတုၤလၢထံသဘျ့ကီၢ်သဘျ့ and inadequate of political service or education အဝဲ educational preparedness should never serve pretext of a delay of independence အဝဲန့ၣ် ဘၣ်ဃးလၢထံသဘျ့ကီၢ်သဘျ့တၢ်ဂ့ၢ်တၢ်ကျိၤန့ၣ် အတဲဝဲလီၤတံၢ်လီၤဆဲးလီၤဖဲန့ၣ် အိၣ်မးနီၤ. အဝဲန့ၣ် အကွဲးဝဲဒၣ်ဒီဒူၣ်ဖဲန့ၣ် မ့ၢ်ဖးဝဲဘၣ်ဃးလၢထံသဘျ့ကီၢ်သဘျ့တၢ်ဂ့ၢ်န့ၣ်မးနီၤ. အဝဲန့ၣ် အကွဲးဘၣ်ဃးဒီး independent လၢထံသဘျ့ကီၢ်သဘျ့ ဒီဒူၣ်လီၤ enjoy တဲဝဲဒၣ် independent and freedom တၢ်သူတၢ်ကတိၤရဲၣ်န့ၣ် အမ့ၢ် တမ့ၢ်ဖးန့ၣ်အိၣ်ဖးထီညါမး ယတဲပၠးသုလၢ တဲပၠးသုလၢအဖုၣ်လီၤ. ခီမီသုမ့ၢ်အဲၣ်ဒိးဖးဒီးသုကစၢ်က့ၤဖးက့ၤ ဘၣ်ဃးလၢထံသဘျ့ကီၢ်သဘျ့တၢ်ဂ့ၢ်န့ၣ် အဝဲန့ၣ် တၢ်တတြီဘၣ်ဒီး ပှၤကညီဖိန့ၣ် အိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ လၢကအိၣ်ဒီးကစၢ်ထံကစၢ်ကီၢ်ဒၣ်ဝဲမးနီၤ. အဝဲန့ၣ် မ့မ့ၢ်လၢပယီၤအီၤဒုး အဒိပယီၤမ့ၢ်အဲၣ်ဒိးမၤလဲၢ်ထီၣ်ထံကီၢ်န့ၣ် မၤတသ့လၢၤဘၣ်. ပယီၤတၢ်န့ၣ်အိၣ်လၢကအံၣ်လီၤ. အဝဲန့ၣ်မးနီၤ. အဝဲန့ၣ်ဘၣ်ဃးလၢထံသဘျ့ကီၢ်သဘျ့ဒီး ခီဖျိလၢ တတြီဝဲဘၣ်လဲၣ်န့ၣ် အတြီဝဲ အတတြီဝဲဘၣ်အဃိန့ၣ် အ proof အိၣ်က့ၤလဲၣ်မးနီၤ. အဝဲန့ၣ် အမ့ၢ်ကွၢ်က့ၤလၢအဝဲကွဲးအါထီၣ်ဝဲဖဲဖဲန့ၣ်အိၣ်လီၤ. အဃိန့ၣ် တဲဝဲဒၣ် admission of a new member of the United States နမ့ၢ်အဲၣ်ဒိးထံနကီၢ်ဒီး နမ့ၢ်မၤဂဲၤလိာ်ထံသဘျ့ကီၢ်သဘျ့န့ၣ် အသ့ၣ်ညါဝဲဒၣ်လၢထံကီၢ်န့ၣ် ခဲခဲန့ၣ် အိၣ်ဝဲဒၣ်ဒီးကိးလၢ ပကိးလၢဘီမုၢ်စၢဖှိၣ်ကရၢန့ၣ် ထံကီၢ်လၢအိၣ်ဖျဲၣ်အသီသ့ၣ်တဖၣ်န့ၣ် အကဲထီၣ်ပှၤတဖုလၢဒိၣ်တုာ်ပှဲၤတုာ်အဂီၢ်န့ၣ် တၢ်ကတူၢ်လိာ်အဂီၢ်န့ၣ် အကဘၣ်လဲၤကဲဝဲဒၣ် UN ကရၢဖိ, ကဘၣ်ကဲဝဲ UN ကရၢဖိအဂီၢ်ဒီး နမ့ၢ်အဲၣ်ဒိးကဲထီၣ် UN ကရၢဖိအဂီၢ်န့ၣ် နကဘၣ်လဲၤတီၣ်ထီၣ်ဝဲလၢ UN ကရၢဖိ ကရၢ UN အတၢ်ကရၢကရိအိၣ်လီၤမ့ၢ်ဧါ. အဃိန့ၣ် လၢတၢ်ခဲလၢာ်အကျါန့ၣ် အဝဲဒၣ် နကဘၣ်ကွဲးဝဲဒၣ်ကိးဝဲဒၣ် notification application ဖဲန့ၣ် နကဘၣ်လဲၤတီၣ်ထီၣ် ဖဲန့ၣ်တခါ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 အိၣ်မးအံၤဖဲ အိၣ်ဒီးတၢ်သိၣ်တၢ်သီ rule number 3 ဘၣ်. အဃိန့ၣ် နပမ့ၢ်ဂဲၤလိာ်လၢထံသဘျ့ကီၢ်သဘျ့န့ၣ် အဝဲန့ၣ် နမ့ၢ်တုၤနတၢ်ဂ့ၢ်န့ၣ် အဒိ ပှၤကညီနမ့ၢ်လဲၤထံသဘျ့ကီၢ်သဘျ့န့ၣ် အဒိ နဘူးဘၣ်ဒၣ်တၢ်သဘျ့ဝံၤလံဘျီဃီန့ၣ်န့ၣ် အဝဲန့ၣ် တၢ်လၢတၢ်သိၣ်တၢ်သီဒ်အံၤန့ၣ် ပမ့ၢ်တနၢ်ပၢၢ်န့ၣ် ပကဘၣ်ငါဝဲဒၣ် ဘၣ်ဃးလၢပီၢ်ရီသ့ၣ်တဖၣ် ပီၢ်ရီလၢဘၣ်ဃးလၢအသ့ၣ်ညါဝဲဒၣ် UN တၢ်သိၣ်တၢ်သီသ့ၣ်တဖၣ်န့ၣ် အဃိန့ၣ် လၢတထံၣ်န့ၣ် ကွဲးဝဲဒၣ်လၢ အကွဲးဝဲန့ၣ် application shall contain a declaration အဝဲန့ၣ် နမ့ၢ်ဘူးဘၣ် နဘူးဘၣ်တၢ်သဘျ့မ့ၢ်တဝံၤဘၣ်န့ၣ် လ့ၤတက့ၤနလဲၤတီၣ်ထီၣ်ဝဲဒၣ် နတၢ်ဂ့ၢ်န့ၣ်လၢ UN တသ့ဘၣ်မးနီၤ. အဝဲန့ၣ် မ့ၢ်ဝဲလဲၤလၢန application အပူၤန့ၣ် အကဘၣ်ပာ်ဒီး declaration လံာ်ဖဲန့ၣ် နလံာ်ဘူးဘၣ်ရၤလီၤတၢ်သဘျ့တဘ့ၣ်န့ၣ် အကဘၣ်ပာ်ဖဲန့ၣ် အကွဲးလီၤဝဲရှဲရှဲလီၤ. ဒီးဖဲန့ၣ်ကွဲးဝဲဒၣ်လၢ UN secretary နဘၣ်လဲၤတီၣ်လၢ UN secretary အိၣ် တဲဝဲဒၣ် concern application and decision သ့ၣ်တဖၣ် ခီမီနမ့ၢ်လဲၤတီၣ်လၢဒီးပှၤကဆိကမိၣ်ဆိကမးတၢ်တဆီတဆီလဲၤဝဲဖဲ အိၣ်ဒီးတၢ်သိၣ်တၢ်သီဝဲကွ့ၢ်ကွ့ၢ်လီၤမး. အဃိန့ၣ်ဒီးပှၤလၢအဂဲၤလိာ်ထံသဘျ့ကီၢ်သဘျ့တဖၣ်န့ၣ် အဘၣ်မၤပိာ်ထွဲဝဲဒၣ်တၢ်နဲၣ်ကျဲတဆီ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 ယါန့ၣ်မးနီၤ. အဝဲန့ၣ် ဘၣ်ဃးလၢ KNU အဝဲဒၣ် အဝဲအိၣ်ဒီဒူၣ်မးဖဲန့ၣ် သုမ့ၢ်ဖးအိၣ်လီၤ တၢ်တဖၣ်ဒီး ပမၤလိအီၤဒီးတကဲလၢၤဘၣ်နာ်က့ဒီး ပှၤကညီန့ၣ်မ့ၢ်အဲၣ်ဒိးလဲၤလၢထံသဘျ့ကီၢ်သဘျ့န့ၣ် အကဘၣ်မၤပိာ်ထွဲတၢ်နဲၣ်ကျဲလီၤမး. နမ့ၢ်လဲၤလၢ အဝဲန့ၣ် ဒ်သိးလၢ KNU နဲၣ်ရွဲၣ်တဲဒၣ်ဝဲန့ၣ် တဲဝဲဒၣ်လၢထံသဘျ့ကီၢ်သဘျ့အိၣ်တသ့ဝဲဒၣ်တြီၤနၤ တဘၣ်ဘၣ်ဝဲန့ၣ် လ့ၤတက့ၤတဘၣ်ဘၣ် 100% တဘၣ်ဘၣ်. အဝဲန့ၣ် မ့ၢ်ဒၣ်မ့မ့ၢ်လၢတဲဝဲဒၣ်လၢ ပှၤကပာ်ပနီၣ်နၤဒီးမ့ၢ် ထံကီၢ်လၢ ထံသဘျ့ကီၢ်သဘျ့န့ၣ် တၢ်ကပာ်ပနီၣ်နၤန့ၣ် အတမ့ၢ်တၢ်လၢအညီဘၣ် မ့ၢ်တၢ်ခါန့ၣ် မ့မ့ၢ်လၢ ထံသဘျ့ကီၢ်သဘျ့အိၣ်တသ့ဘၣ်န့ၣ် အဝဲဒၣ်ကဲထီၣ်သးတသ့ဘၣ်. မ့ၢ်လီၤန့ၣ် ကလဲၤဆီတလဲဝဲဒၣ်ကီၢ်ပယီၤဆူ federal န့ၣ် အဝဲန့ၣ် ဟီၣ်ခိၣ်ချၢန့ၣ် တၢ်သိၣ်တၢ်သီတအိၣ်ဘၣ်လၢ ထံကီၢ်ကိးဘ့ၣ်န့ၣ်န့ၣ် အကစၢ်ကသူၣ်ထီၣ်သးသ့လီၤ. ခီမီအကပၢတၢ်လၢ democracy ဂ့ၤ အကပၢတၢ်လၢသုးဂ့ၤ အကပၢတၢ်လၢန့ၣ် တၢ်တြီတအိၣ်ဘၣ် ကွၢ်လၢကအဲၣ်ဒိးပၢဝဲလီၤ. အထံဖိကီၢ်ဖိမ့ၢ်တူၢ်လိာ်န့ၣ်ဝံၤလီၤ. တၢ်မၤလၢအထံဖိကီၢ်ဖိမ့ၢ်တတူၢ်လိာ်ဘၣ်အီၤဒုန့ၣ် အကဲထီၣ်တၢ်ကီတၢ်ခဲန့ၣ် အဒိနကပၢလၢခါတခါဂ့ၤ နပၢလၢစီၤပၤဂ့ၤတလိၣ်ဘၣ်. ထံဖိကီၢ်ဖိမ့ၢ်တူၢ်လိာ်န့ၣ်ဝံၤလီၤမး အဝဲန့ၣ်တၢ်တခါန့ၣ် ဒီးအဂၤတမံၤအီၤဒုဒီး တၢ်လၢထံကီၢ်ကိးဘ့ၣ်န့ၣ်န့ၣ် အိၣ်ဒီးတၢ်ခွဲးတၢ်ယာ်လၢအကပာ်ပနီၣ်ဝဲထံကီၢ်လၢအိၣ်ဖျဲၣ်အသီသ့ၣ်တဖၣ်လီၤ. အပာ်ပနီၣ်နၤသ့ တပာ်ပနီၣ်ဘၣ်သ့ အကၠီသးလၢပူၤကွံာ်န့ၣ် ယပျးဝဲဒ်သိးလၢ ပျၢ်စတၢ်တၢ်ဂ့ၢ်န့ၣ် ပျၢ်စတၢ်တၢ်ဂ့ၢ်န့ၣ် လဲၤတီၣ်တဘျီ ပှၤတူၢ်လိာ်အါထီၣ်တစဲး လဲၤတီၣ်တဘျီပှၤတူၢ်လိာ်အါထီၣ်တစဲး ဝဲလဲၤယါန့ၣ်မးနီၤ. ဘၣ်သ့ၣ်သ့ၣ်နလဲၤတီၣ်ခိၣ်တိတဘျီ ပှၤ ဖဲနလဲၤတုၤဖဲ ယဲ ဝဲပှၤကညီတၢ်ဂ့ၢ်န့ၣ် ဘၣ်သ့ၣ်သ့ၣ်န့ၣ် အဒိမး ပှၤကညီတၢ်ဂ့ၢ်ဘၣ်သ့ၣ် ပမၤမ့ၢ်တလီၤတံၢ်လီၤဆဲးဘၣ်ဒ်ဒီး အဝဲဒၣ် ဖဲဖဲန့ၣ် ပထံၣ်လၢ UN application အအံၤဘၣ်သ့ၣ်သ့ၣ် ပမၤမ့ၢ်တဂ့ၤတလီၤတံၢ်လီၤဆဲးဘၣ်န့ၣ် ကနဲဖဲနလဲၤတီၣ်လီၤန့ၣ် ပှၤတၢၢ်လီၤတၢ်လၢတၢ်တဃာ်ဒၢပူၤလံ. နာ်က့နမ့ၢ်မၤလီၤတံၢ်လီၤဆဲးဃံဃီၣ်ဒီဒီးပှၤကူၣ်ဘၣ်ကူၣ်သ့ဒီးပီၢ်ရီမနုၤဝဲန့ၣ် ဘၣ်သ့ၣ်နတၢ်န့ၣ်ကလဲၤမးနီၤ တၢ်ကလဲၤတဆီတဆီတဆီယါန့ၣ်မးနီၤ. အဃိန့ၣ်ဒီး ပှၤလၢအဂဲၤလိာ်ဟီၣ်ခိၣ်ချၢဂၤ ပှၤလၢအဂဲၤလိာ်ထံသဘျ့ကီၢ်သဘျ့ဒီဒူၣ်လီၤ. အဃိန့ၣ်ဒီး အဝဲန့ၣ်မ့ၢ်ဒၣ်ထံသဘျ့ကီၢ်သဘျ့အကျဲလီၤ. အဃိန့ၣ် ယသးလၢပှၤဂဲၤလိာ်ဝဲလၢကီၢ်ပယီၤ federal န့ၣ် တၢ်ကတိၤ federal န့ၣ် မုၢ်ကျိၤဝဲၤကွာ်တၢ်ကတိၤတၢ်လီၤ. တမ့ၢ်လၢကဲဘျုးကဲဖှိၣ်နီတမံၤလၢၤဘၣ်ခဲခဲန့ၣ် ပယီၤန့ၣ် အသ့ၣ်ညါဝဲလံ သုမ့ၢ်ဂဲၤလိာ်လၢ federal န့ၣ် sovereign title ဒီး sovereign power တအိၣ်လၢသုစုပူၤဘၣ်. မ့ၢ်ဒၣ်ထံလီၢ်ကီၢ်ပူၤတၢ်ဒုးတၢ်ယၤလီၤအဃိန့ၣ် နကဘၣ်လဲၤလၢ နေပြည်တော် ထီဘိလီၤ. နမ့ၢ်လဲၤလၢ နေပြည်တော် ဒီး နေပြည်တော် တဲနၤ ဟဲလီၤလၢခံတနံၤဒီး ဖါတံၢ် ပကတဲသကိး federal အဲၣ်ဒိးလၢခံတနံၤဒီး ပကတဲသကိး federal မ့ၢ်ဧါ, ကတဲသကိး federal န့ၣ် လၢသုးခိၣ်ကျၢၢ်ဘိးမၠးကၠိ သုးခိၣ်ဘိးမၠးသံလံကဲကဲ မ့ၢ်ဧါ, တဂၤတဂၤသံသံတဂၤဂၤဟဲတုၤဝဲဒၣ် ကဲလၢ အဝဲပဖုကွဲးထူဝဲကၠိလံ တမ့ၢ်တနာ်ယၤဘၣ် federal န့ၣ် ဖုကွဲးထူဝဲသံကတၢၢ်ထီၣ်ခံဘျီသၢဘျီသ့ၣ်ဂ့ၤ, အဝဲန့ၣ် ပယီၤကတဲလၢဟဲလၢခံတဘျီဒီးလီၤ. အဝဲန့ၣ် တၢ်ကတိၤသ့ၣ်တဖၣ်န့ၣ် ပယီၤအူတရံးဝဲန့ၢ်ထီဘိလံမး, နဘျီဒုန့ၣ် နကဘၣ်ဂဲၤလိာ်ဒၣ်လၢနကဘၣ်လဲၤတဲသကိးဒီးပယီၤလီၤ နကျဲအိၣ်န့ၣ်, နကလဲၤဒုးလီၤပှၤပယီၤသုး ပယီၤသုးန့ၣ် အမ့ၢ်အိၣ်က့ၤလၢတၢ်လီၢ်ခံသ့ၣ်အဒိခဲ ပယီၤသုးန့ၣ် အိၣ်လၢတၢ်လီၢ်ခံလီၤ. ကဲအံၤတမၤဘၣ်ဘျးသးထံကဲကီၢ်ဂ့ၤဘၣ်, ပဒိၣ်လၢခဲကဲအီၤတဖုန့ၣ် နဆိကမိၣ်ကတူၢ်လိာ် federal ဧါ, အမ့ၢ်တူၢ်လိာ်ဝဲနာ်က့န့ၣ် အကမၤဝဲလၢအကစၢ် federal ဒၣ်ဝဲလီၤ. အဝဲန့ၣ်ကဘၣ်သ့ၣ်ညါ ခီမလၢသ့ၣ်ညါဝဲလံဒီး ပှၤတၢ်လၢပှၤဂဲၤလိာ်တၢ်ခါအံၤ မ့ၢ်ဒၣ်ထံလီၢ်ကီၢ်ပူၤတၢ်ဒုးတၢ်အ့ၣ်လိာ်ဝါလိာ်အဃိန့ၣ်ဒီး ပှၤတဂၤလၢမ့ၢ်ပၢဘၣ်ဝ့ၢ်ခိၣ်န့ၣ် တၢ်စိတၢ်ကမီၤလၢကၠူပှဲၤတၢၢ်လီၤ. အဝဲန့ၣ်ပယီၤသ့ၣ်ညါလံတက့ၢ်လီၤ ပယီၤတၢ်ဂ့ၢ်ဝဲန့ၣ် ခဲခဲန့ၣ် ပယီၤဂဲၤလိာ်ဒ်သိး ယတဲထီဘိဒ်သိး NUG မၤဒၣ်ဘၣ်, ဒ်သိး PDF န့ၣ် မၤဒၣ်ဘၣ်လီၤ. အဃိန့ၣ် သုသံဘူး ဒွးဝဲဒၣ်လၢအထံကီၢ်န့ၣ် ကအဲၣ်ဒိးဝဲလၢ democracy ဘျီန့ၣ် ကထိၣ်သတြီၤဖံးဘၣ်ခိၣ်ဒီးထံဂၤကီၢ်ဂၤ ဒွးဒ်န့ၣ် မ့ၢ်ဝဲလဲၣ် အမ့ၢ်လဲၤဝဲဒ်သိးလၢသုးပဒိၣ်ပၢတၢ်ယၤယၤန့ၣ် သုးပၢတၢ်အီၤန့ၣ်န့ၣ် အထံၣ်ဝဲဒၣ်လၢပှၤဆီၣ်သနံးအီၤလၢမုၢ်ကျိၤဝဲၤကွာ်အထံအကီၢ်န့ၣ် လဲၤထီၣ်လဲၤထီတသ့ဘၣ်. အတၢ်ထံၣ်န့ၣ်ယၤန့ၣ်တကပၤ အဝဲန့ၣ် ပမ့ၢ်တဲတၢ်ကတိၤလၢလၢ်န့ၣ် ပယီၤနာ်က့န့ၣ် ပှၤ brainwash အီၤလၢ democracy အဝဲန့ၣ် အဝဲတဒူၣ်န့ၣ် လၢသုးတပၤဒီးထံၣ်ဝဲဒၣ်လၢအထံကီၢ်ဝဲန့ၣ် ပှၤမ့ၢ်လၢသုးလီၤ. မ့ၢ်ဝဲလဲၣ် ထံကီၢ်ဝဲအိၣ်ဒီးတၢ်ဒုးတၢ်ယၤ အိၣ်ဒီးပှၤဖီၣ်တၢ်စုကဝဲၤဒီဒူၣ်ဒီထၢ နမ့ၢ်တပၢအီၤလၢသုးဘၣ်ဒီး ထံကီၢ်ဝဲဒီးကပိာ်က့ၤပိာ်ခီလီၤ. အဝဲန့ၣ် အဝဲသီလီၤဝဲဒၣ်သုးမုၢ်သံၣ်ဘိသ့ၣ်တဖၣ်န့ၣ် ပမ့ၢ်တအိၣ်ဂၢၢ်ဆိးကျၢၤဘၣ်ဒီး ထံကီၢ်ဝဲဒီးတညီဘၣ် ခီမီ ပဝဲပယီၤတကလုာ်ဒီး ပတၢ်စိတၢ်ကမီၤကလီၤဆံး ပကီၢ်ကလီၤအံၣ် အဝဲ brainwash ကဒီးဝဲပယီၤယါန့ၣ်တကလုာ်ဒီး အဝဲန့ၣ် ပယီၤသုးလၢနပာ်ပှၤ brainwash ယါန့ၣ်မးမးလီၤ. ခီမီသုးန့ၣ်ကဘၣ်မ့ၢ်နီၣ်ဂံၢ်တၢ လၢဝဲတဒူၣ်ဘၣ်ပှၤ brainwash လၢ democracy, democracy န့ၣ် ကဘၣ်မ့ၢ်နီၣ်ဂံၢ်တၢ ဝဲပှၤကညီအီၤဒုဒီး အခိၣ်အနၢ် brainwash လၢ federal အဝဲန့ၣ် ကတၢဝဲလီၤဝဲန့ၣ် ကီၢ်ခီမ့ၢ်နမ့ၢ်ကွၢ်လၢကီၢ်ပယီၤတၢ်အိၣ်သးန့ၣ် ပှၤအိၣ်ဝဲသၢဒူၣ်လီၤ. မ့ၢ်ဧါ ပှၤအိၣ်ဝဲသၢဒူၣ်လၢ အမၤတၢ်န့ၣ် အတလိၤသးနီတဒူၣ်ဘၣ်. အဝဲတဒူၣ်န့ၣ် brainwash ဝဲလၢ democracy, အဝဲတဒူၣ်န့ၣ် brainwash လၢ federal, အဝဲတဒူၣ်န့ၣ် brainwash ဝဲဒၣ်လၢသုး လၢ military power. ခီမီန့ၣ် ပှၤသၢဒူၣ်န့ၣ် အတၢ်န့ၣ်လဲၤဂၤကၠိဂၤကၠိလီၤလၢသၢပူၤလီၤ. ပှၤသၢကလုာ်န့ၣ်မးတဲနီၤ. အဃိန့ၣ် ဒီးနာ်က့ဒီး ပှၤလၢတၢ်ဘၢၣ်စၢၤတဒူၣ်အီၤဒီး ပှၤလၢအကူၣ်ဘၣ်ကူၣ်သ့ဒီး ပှၤလၢအနၢ်ပၢၢ်တၢ်တဒူၣ်အီၤဒီး ဒွးဝဲဒၣ်ဒီး ပှၤရဲၣ်ဒုးအိၣ်ထဲဟး brainwash ဟးတၢ်လဲၤလဲၤလီၤအဃိန့ၣ် သုသ့ၣ်မၤလၢကစၢ်စရီန့ၣ် မ့ၢ်ယၤ ဒ်သိးဝးရဲၣ်န့ၣ် မၤလၢကစၢ်စရီတကျီတကျါ န့ၣ် အခီမီန့ၣ် ခဲခဲအဝဲန့ၣ် နာ်က့ဒီး ပှၤသ့ၣ်တဖၣ်န့ၣ် အသူဝဲတၢ်ကတိၤဒုးသူဝဲဒီဒူၣ်ညါ အဃိန့ၣ် မ့ၢ်တၢ်တခါလၢယအဲၣ်ဒိးဟ့ၣ်ခီနီၤလၢတၢ်ညါ အဃိန့ၣ် နာ်က့အီၤဒီး ယတဲပူၤကွံာ်လီၤ. သုမ့ၢ်အဲၣ်ဒိးမၤ federal ဒီး သုဘၣ်ကွၢ်လိပှၤလၢအမၤ federal သ့ၣ်တဖၣ်ခဲခဲန့ၣ် ပှၤလၢဂဲၤဆၢလၢ federal သ့ၣ်တဖၣ်န့ၣ် ပှၤလၢဂဲၤဆၢ federal သ့ၣ်တဖၣ်အံၤန့ၣ် အဘၣ်ဟးစဲးယိၤသုးက့ အဘၣ်ပှ့ၤပှ့ၤဘျၣ်ဝဲတၢ်စုကဝဲၤ မ့ၢ်ဧါ, ဒီးထံဖိကီၢ်ဖိဘၣ်နးဘၣ်ဖှီၣ်န့ၣ် ဘၣ်ဟးဃ့တၢ်လၢထံဂၤကီၢ်ဂၤလီၤ. အဃိန့ၣ်ဒီး သုမ့ၢ်မၤ federal ဒီး သုကဘၣ်ဟးစဲးကျဲ, သုကဘၣ်ဟးစဲးယိၤသုးက့, သုကဘၣ်ပှ့ၤပှ့ၤဘျၣ်တၢ်စုကဝဲၤ, ဒီးသုကဘၣ်ဟးဃ့တၢ်လၢထံဂၤကီၢ်ဂၤလီၤ. အမၤဝဲဒ်န့ၣ်ဒီး အန့ၢ်ဝဲဒ်န့ၣ်လီၤ. သုမ့ၢ်မၤဒ်သိးသုသ့ၣ်မၤဝဲဒီး သုကန့ၢ်ဒ်န့ၣ်လီၤ, အလီၤဆီတအိၣ်ဘၣ်. နဂ့ၢ်ဒီး နာ်က့နမ့ၢ်မၤလၢထံသဘျ့ကီၢ်သဘျ့န့ၣ် နဂဲၤလိာ်လၢတၢ်ကိးပူၤ, ပှၤလၢအဒုးရၢန့ၣ်ဒုးလီၤ. ပှၤလၢအအိၣ်လၢထံဂၤကီၢ်ဂၤမ့ၢ်ဂ့ၤ, ပှၤလၢထံဂၤကီၢ်ဂၤဖျၢၣ်ဖီအိၣ်န့ၣ် ဂဲၤလိာ်သ့ ကျဲဘိၣ်တဖၣ်အဘိန့ၣ် ဝဲန့ၣ် မ့ၢ်လၢထံသဘျ့ကီၢ်သဘျ့န့ၣ် လၢတၢ်ဒုးပျီပူၤန့ၣ် နဖီၣ်ဃၢၤဂၤမ့ၢ်န့ၢ်န့ၣ် လၢထံဂၤကီၢ်ဂၤန့ၣ် နဂဲၤလိာ်သ့ဒီဒူၣ်, န lobby ဝဲထံဂၤကီၢ်ဂၤန့ၣ် နတဲထံဂၤကီၢ်ဂၤန့ၣ် ထံကီၢ်မ့ၢ်ပှဲၤန့ၣ် ပှၤမ့ၢ်တူၢ်လိာ်နၤထဲတဘ့ၣ်ဒၣ်လဲာ်န့ၣ် နကသးသ့လံ. ပှၤမ့ၢ်တူၢ်လိာ်နၤလၢလၢပှဲၤပှဲၤသ့ၣ်ဂ့ၤ ပှၤမ့ၢ်ဟ့ၣ်နၤ တၢ်သ့ၣ်အဝဲပတဲလဲၣ် ပှၤမ့ၢ်တူၢ်လိာ်နၤကိးလီၤလၢ mutual recognition နမၤသ့ အဒိခဲအံၤ အဒိခဲခဲန့ၣ် ယက့ၤတဲကဒါဘၣ်ဃးဒီးလၢ တၢ်ကဲသးလၢ အဝဲဒၣ် သုးခိၣ်ဆံၣ်သူးသ့ၣ်ယသးလၢ ပှၤမၤအီၣ် အဝဲဒၣ် ပတဲမးလၢပှၤလံၣ်အီၣ်လီအီၣ်တၢ်မၤကီၢ်န့ၣ် ဒီးပှၤလံၣ်အီၣ်တၢ်ဒၣ် နမ့ၢ်ကွၢ်အသိးလၢမၤ DKBA ပျၢ်လီၤဂၤသ့ၣ်န့ၣ် ပှၤ 260 ဃၣ်ဃၣ်န့ၣ် ပှၤအိၣ်လၢ Africa န့ၣ် အဝဲန့ၣ် နမ့ၢ်လဲၤလၢထံသဘျ့ကီၢ်သဘျ့န့ၣ် နကအိၣ်ဝဲဒၣ်လၢ ပှၤမ့ၢ်တပာ်ပနီၣ်နၤနၤန့ၣ် နကအိၣ်ဝဲဒၣ်လၢ အ recognized state နီၤ diplomat န့ၣ် အဝဲန့ၣ် နမၢလီၤဝဲပှၤထံဂၤကီၢ်သ့ၣ်တဖၣ်န့ၣ် ဟဲလၢယိၤကီၢ် ဟဲလၢယိၤကီၢ်လၢထံၣ်လိာ်သးနၤ အဝဲန့ၣ်န့ၣ် တဲသကိးဒၣ်နမၤဝဲသ့တၢ်သ့ၣ်တဖၣ်န့ၣ် နဒုးဝဲဒၣ်န diplomat န့ၣ် အဝဲန့ၣ် မ့မ့ၢ်လၢထံသဘျ့ကီၢ်သဘျ့န့ၣ် နာ်အံၤန့ၣ် ခီဖျိလၢပှၤဂဲၤလိာ်ဒၣ်လၢ federal အဃိန့ၣ် နဒုးဝဲဒၣ် diplomat တန့ၢ်ဘၣ်. အဃိန့ၣ် BGF မ့ၢ်ဂ့ၤ DKBA မ့ၢ်ဂ့ၤန့ၣ် အမၤစၢၤပှၤသ့ၣ်တဖၣ်န့ၣ် ဘၣ်ဆၢခီဖျိလၢယိၤ ဒီး credit န့ၣ် လဲၤဝဲဒၣ်လၢ ယိၤအိၣ်ဒီးပယီၤအိၣ်လီၤ. လၢပှၤသ့ၣ်တဖၣ်န့ၣ် credit တမၤန့ၢ်တၢ် တမၤန့ၢ်ဝဲ credit ဘၣ်ပှၤဒ်န့ၣ် ယဆိကမိၣ်လၢ အဝဲဒၣ်လၢပှၤကတဲနၤ နတၢ်မၤဂ့ၤ thank you လီၤ. အဝဲန့ၣ် သုတၢ်မၤဂ့ၤဒိၣ်မး မ့ၢ်သးခုဒိၣ်မးလၢနမၤစၢၤပှၤနာ်က့န့ၣ် နတန့ၢ် credit နီတမံၤဘၣ်. ပှၤလၢ credit န့ၢ်ဒၣ်လၢပယီၤ ပှၤလၢန့ၢ်ဒၣ်လၢယိၤလီၤမး ပမၤန့ၣ် အဝဲန့ၣ် ပကနၣ်နၢ်ပၢၢ်ဒၣ်ဝဲန့ၣ် အဃိန့ၣ်ဒီး ပှၤလၢအမၤန့ၢ် credit မးနီၤ. အဃိန့ၣ်ဒီး နမ့ၢ်လဲၤလၢထံသဘျ့ကီၢ်သဘျ့န့ၣ် ပှၤမၤသကိးနၤသ့ကျဲတဘျုးဘိ အဝဲန့ၣ်မး နာ်က့ဒီး အိၣ်ဒၣ်လၢပှၤကညီတၢ်ဆၢတဲာ်လီၤ. မ့ၢ်ဧါ. အဃိန့ၣ်ဒီး ပှၤကညီလၢမ့ၢ်အဲၣ်ဒိးမၤထံသဘျ့ကီၢ်သဘျ့န့ၣ် ကဘၣ်ကျဲးစၢးထံသဘျ့ကီၢ်သဘျ့ ကဘၣ်ကျဲးစၢးနီၢ်ကီၢ်လီၤ. ပမ့ၢ်ကွၢ်အသးလၢ တမ့ၢ်လၢယအဲၣ်ဒိးတဲဆါ KNU ဘၣ်, ပမ့ၢ်ကွၢ်အသးလၢ KNU အတဲထီၣ်တဲလီၤတၢ်န့ၣ် အခိၣ်အနၢ်ဒိၣ်ထီသ့ၣ်တဖၣ်ဒီး မ့မ့ၢ်ထံသဘျ့ကီၢ်သဘျ့ဒီး အတတူၢ်လိာ်ဝဲက့ၢ်ဘၣ်, အတနာ်ဝဲလၢကဲထီၣ်သးသ့က့ၢ်ဘၣ်, ဒီးအတမၤဝဲက့ၢ်ဘၣ် ထံသဘျ့ကီၢ်သဘျ့န့ၣ် ယတဲသုလိၤလိၤလီၤဝဲန့ၣ်. အဝဲန့ၣ် နာ်က့ဒီးပှၤလၢ အဲၣ်ဒိးထံသဘျ့ကီၢ်သဘျ့လၢ ယဆိကမိၣ်အကဘၣ်ဆၢထၢၣ်လၢကစၢ်ခီၣ်ဒီး အကဘၣ်ဝံၣ်ဆၢထၢၣ်သး, အကဘၣ်စးထီၣ်အိၣ်မူဒ်သိးတၢ်ချံတဖျၢၣ်လၢပှၤသူၣ်လီၤလၢ ဟီၣ်ခိၣ်လာ်ဒီး ကဘၣ်စးထီၣ်မဲထီၣ်ဝဲကယီကယီလီၤမးနီၤ. အဃိန့ၣ် မ့မ့ၢ်လၢအကလဲၤမုၢ်လၢ်လၢ KNU ဒီး ယဆိကမိၣ်အကဲသးတသ့ဘၣ် လၢ စှၤနံၣ်စှၤလါအတီၢ်ပူၤအံၤမးနီၤ. အဝဲန့ၣ်တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤတဟါညါအံၤ အဝဲတမ့ၢ်လၢယအဲၣ်ဒိးတဲဆါပှၤနီတဂၤဘၣ်ဒီး မ့ၢ်ဒၣ်ယအဲၣ်ဒိးပဲာ်ထံနီၤဖးဝဲတၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးတၢ်လၢအကဲသးသ့ၣ်တဖၣ်လီၤ. အဃိန့ၣ်ဒီး ယကွၢ်ယသးလၢ ပှၤကထုးထီၣ်ဖီၣ်ဝဲဒၣ်သုးခိၣ်ဆံၣ်သူးမ့ၢ်ဂ့ၤန့ၣ် အဝဲန့ၣ် တမ့ၢ်တၢ်လၢ အဘၣ်ဘၣ် ပသ့ၣ်ညါလၢတၢ်ခဲလၢာ်န့ၣ် ပှၤအဲၣ်ဒိးပာ်ဒ့ၣ်ပာ်ကမၣ်သုးခိၣ်ဆံၣ်သူးခဲလၢာ်လီၤ. အဝဲန့ၣ် နီၢ်ကီၢ်န့ၣ် အတဘၣ်ဘၣ်တၢ်ဝဲန့ၣ် ဒီးပသ့ၣ်ညါလၢပှၤကညီန့ၣ် ပှၤသ့ၣ်ညါလၢပှၤကညီန့ၣ် ပှၤလၢကဟုကယာ်တအိၣ်နီတဖုဘၣ် ပပှၤကညီန့ၣ် ပှၤကဲ DKBA ဂ့ၤ PC ဂ့ၤ BGF ဂ့ၤ မ့ၢ်ဧါ KTLA ဂ့ၤ မ့ၢ်ဧါ ပှၤကဟုကယာ်တအိၣ်ဘၣ်. မ့ၢ်လဲၣ် တၢ်လၢ KNU န့ၣ် တမ့ၢ်ပဒိၣ်ဘၣ် တကိးသးလၢပဒိၣ်ဘၣ် ကိးသးလၢတၢ်ကရၢကရိလီၤ KNU န့ၣ်. အဃိန့ၣ်ဒီး တၢ်လၢတၢ်ကရၢကရိန့ၣ် နဒုးထီၣ်ဒူထီၣ်သ့လီၤ. ခဲခဲန့ၣ် ပှၤကညီန့ၣ်မ့ၢ်ဃူန့ၣ် အခီမီန့ၣ် ဒုးအိၣ်ထီၣ်တၢ်ကရၢကရိလၢအသီသ့ၣ်သ့ၣ် မၤထီၣ် အဒိ ကၢ်သိး KTLA န့ၣ် မ့ၢ်အဲၣ်ဒိးဂဲၤဆၢလၢထံသဘျ့ကီၢ်သဘျ့န့ၣ် ဂဲၤဆၢထၢၣ်ဖျိဖျါဖျါတခီတဘၣ်နီတမံၤဘၣ် တလိၣ်ပျံၤတၢ်ဘၣ်. တၢ်လၢနမၤတၢ်တခါန့ၣ် တုၤလၢမ့ၢ်ဟးထီၣ်ပှၤသးသမူလီၤ နဘၣ်မၤလီၤတံၢ်လီၤဆဲး မ့ၢ်ဧါ. အဒိ KNU မ့ၢ်တအဲၣ်ဒိးမၤထံသဘျ့ကီၢ်သဘျ့ တလၢဒီးတလိၣ်ဘၣ် မ့ၢ်ဧါ KNU န့ၣ် ခီမီန့ၣ် ပှၤလၢအဲၣ်ဒိးမၤထံသဘျ့ကီၢ်န့ၣ် ကဘၣ်မၤတၢ်ကစၢ်လီၤ. ခီမီန့ၣ် နမုၢ်လၢ်လၢပှၤဂၤအိၣ်တန့ၢ်ဘၣ်မး တၢ်လၢထံသဘျ့ကီၢ်သဘျ့န့ၣ် နကဘၣ်ဆၢထၢၣ်မၤလၢကစၢ်လီၤဝဲန့ၣ်. KNU န့ၣ် ကမၤ federal ဒီးကမၤဒၣ်ဝဲဖဲန့ၣ် အနံၣ် 20, 30, 40, 50 အနံၣ် 100, 200 ဒီးကမၤဒၣ်ဖဲန့ၣ် နပှၤလၢအလီၤကီထံသဘျ့ကီၢ်သဘျ့ဒီး နကဘၣ်ဂဲၤဆၢထၢၣ်မၤဝဲလီၤမး. အဃိလဲၣ် တၢ်ဆၢကတီၢ်န့ၣ် တအိၣ်ခိးပှၤယံၤဘၣ် မ့ၢ်ဘျီဒုဒီး ထံရူၢ်ကီၢ်သဲးန့ၣ် ဆီတလဲသးထီဘိလီၤ. အဝဲန့ၣ် အဃိန့ၣ် ပထံၣ်ဘၣ်ဒိရှဲရှဲဖိယသးလၢရၤမတံ တၢ်ဂ့ၢ်ယသးသုးခိၣ်ဆံၣ်သူး မ့ၢ်ဂ့ၤ ယသး BGF မ့ၢ်ဂ့ၤ ယသး DKBA မၤခဲခဲန့ၣ် အဝဲန့ၣ် နမ့ၢ်လဲၤလၢထံသဘျ့ကီၢ်သဘျ့န့ၣ် နကန့ၢ်တၢ်ဘျုးတၢ်ဖှိၣ်ဒီဒူၣ်ညါ ဘၣ်ဃးလၢထံသဘျ့ကီၢ်သဘျ့တၢ်ဂ့ၢ်တၢ်ကျိၤန့ၣ် အဝဲန့ၣ် ပှၤနဒုးအိၣ်ထီၣ်ဝဲ mutual understanding မ့ၢ်ဂ့ၤ mutual recognize ကန့ၢ်ဒီဒူၣ်မး နမ့ၢ် အဃိန့ၣ် ယိၤတဲဝဲထီဘိလီၤ အဝဲန့ၣ် နမ့ၢ်လဲၤလၢထံသဘျ့ကီၢ်သဘျ့န့ၣ် ကိးဝဲဒၣ်လၢ government to government န့ၣ် ပှၤတဲသကိးနၤသ့ နမ့တမ့ၢ်ပှၤတဒူၣ်လၢပှၤပာ်ပနီၣ်ဘၣ်နီၢ်ကစၢ်က့န့ၣ် ပှၤတဲသကိးနၤသ့ ခီမ့ၢ်လဲၣ် နကဲဝဲဒၣ်ပဒိၣ်တဖုယလီၤ နပာ်သးလၢပဒိၣ်တဖုထံကီၢ်တဘ့ၣ်လီၤအဃိန့ၣ် အကဲဝဲဒၣ်လၢ government to government လီၤ. နာ်က့န့ၣ် အကကဲဝဲလၢတၢ်တပာ်ပနီၣ်နၤဘၣ် ပဒိၣ်တဖုလၢ ခီမီကဲထံကီၢ်တဘ့ၣ်လၢတၢ်ပာ်ပနီၣ်ဘၣ်ဆၣ်နာ်က့န့ၣ် ပှၤမၤသကိးနၤသ့ ဘၣ်ဃးလၢတၢ်တိစၢၤမၤစၢၤယါန့ၣ် အဝဲန့ၣ် 100% သ့လီၤ. မ့မ့ၢ်လၢတၢ်လၢအဒိၣ်အထီဒီး ပတဲတဘၣ်ဘၣ်မး အဝဲန့ၣ်ဝဲသးလၢထံကီၢ်တဘ့ၣ်ဃီ မ့မ့ၢ်လၢတၢ်ကတိစၢၤမၤစၢၤ ဘၣ်ဃးလၢ humanitarian လၢတၢ်လံၣ်အီၣ်လီအီၣ်ဆၣ်န့ၣ် အဝဲန့ၣ်နမၤသ့ ပှၤမၤသကိးတၢ်ဒီးသ့ကၢ်ကၢ်နၤဒၣ် ခဲခဲအံၤဝဲပှၤကညီန့ၣ် ခီဖျိလၢ တၢ်တလဲၤဆၢလၢထံသဘျ့ကီၢ်သဘျ့အဃိန့ၣ် ပှၤကညီန့ၣ်လဲၤက့ၤလၢ ဝ့ၢ်တဖျၢၣ်စီၤပၤတဂၤလီၤ. တဂၤကစၢ်ဝ့ၢ်ဒီးကစၢ်ဘၣ်ပၢလီၤ. နပၢတသ့ဘၣ်တဂၤဒီး နဝ့ၢ်ပျိးလီၤ. ပှၤကညီတၢ်အိၣ်သးန့ၣ် အလဲၤယါလံမးခဲန့ၣ် အဃိန့ၣ် အိၣ်လၢ survival ယတဲထီဘိလီၤ. DKBA PC ဂ့ၤန့ၣ် အိၣ်လၢ survival ခဲလၢာ်လီၤ. KNU န့ၣ် အိၣ်လၢ survival လီၤ. KNU န့ၣ် အိၣ်လၢမဲၢ်ဆီး အိၣ်လၢမုၢ်ယိၣ် အိၣ်လၢကံၢ်မဲဘီကီး အကလဲၤလီၤလ့ဝါမးန့ၣ် အဘၣ်ဟးဆဲးယိၤသုးကဲအံၤဒံး အဃိန့ၣ် အိၣ်လၢ survival က့လီၤ. အဝဲန့ၣ် အမ့ၢ်စဲးမၤဝဲယါယါန့ၣ် တခါဆူညါန့ၣ် ဘၣ်သ့ၣ်သ့ၣ်န့ၣ် ဟးဆဲးယိၤသုးကဲအံၤန့ၣ် တန့ၢ်လၢၤဘၣ်. မ့ၢ်ဧါ. အဝဲန့ၣ် တၢ်အိၣ်သးန့ၣ် တၢ်ဆီတလဲန့ၣ် အိၣ်ကွ့ၢ်ကွ့ၢ်လီၤမး တၢ်လၢယတဲန့ၣ် အဃိန့ၣ် ပှၤလၢအဟးဆဲးဝဲဒၣ်ယိၤသုးကဲအံၤမ့ၢ်တမုာ်ဘၣ်, ပှၤလၢအမ့ၢ်တအဲၣ်ဒိးပှ့ၤဝဲဒၣ်စုကဝဲၤလၢပှ့ၤဟုပှ့ၤဘျၣ်ဘၣ်န့ၣ်ဒီး အကဘၣ်ဆိကမိၣ်ထီၣ်ကျဲလၢအသီလီၤ. ကျဲလၢအသီန့ၣ် အဂၤတအိၣ်ဘၣ် အိၣ်ဒၣ်ထံသဘျ့ကီၢ်သဘျ့တဘိလီၤ. မ့ၢ်လဲၣ် နကဘၣ်ဟးထီၣ်ဝဲလၢတၢ်တဖိးသဲစးဘၣ်သ့ၣ်တဖၣ်န့ၣ် အကိာ်ပူၤမးဒီး နမ့ၢ်အိၣ်မူန့ၣ် နမ့ၢ်အိၣ်မူဒံးဒၣ်တၢ်လၢ ကီၢ်ပယီၤထံရူၢ်ကီၢ်သဲးတၢ်အ့ၣ်လိာ်ဝဲလိာ်အပူၤန့ၣ် နကအိၣ်ဒၣ်တၢ်လၢ ကီၢ်ပယီၤထံရူၢ်ကီၢ်သဲးတၢ်ဘျၢသဲစးခိၣ်သ့ၣ်အပူၤသ့ၣ်တဖၣ်အပူၤအဃိန့ၣ်ဒီး နဲန့ၣ် တုၤလၢနမ့ၢ်မၤအံၤလီၤန့ၣ် နဘၣ် နအိၣ်နကဲထီၣ်ပှၤတဖုလၢအတဖိးသဲစးအဃိန့ၣ်ဒီး နကဘၣ်မၤတၢ်လၢတဖိးသဲစးဘၣ်လဲၣ်လဲၣ်လီၤ. အဃိန့ၣ် ပနၢ်ဟူဘၣ်ယသးသုးခိၣ်ဆံၣ်သူးတဲဝဲဒၣ် အဆှၢန့ၢ်ဝဲဒၣ် ပှၤလၢဘၣ်တၢ်လံၣ်အီၣ်သီဒူၣ်ဒီထၢလၢယိၤကီၢ်သ့ၣ်တဖၣ်န့ၣ် ဆှၢဝဲဒၣ်လၢတမ့ၢ်လၢတိာ်ဖီခိၣ်ဘၣ်, ခီမီန့ၣ် တမ့ၢ်လၢဖိးသဲစးဘၣ်, တၢ်ဝဲန့ၣ်တမ့ၢ်လၢဖိးသဲစးဘၣ်, ဒီးအ credit တအိၣ်နီတစဲးဘၣ်, မၤဂ့ၤဒၣ်လဲာ်လိာ်န့ၣ် ပှၤထံၣ်နတၢ်ဂ့ၤဘၣ်. တၢ်လၢ နတအိၣ်ဒီးနပဒိၣ်ပပှၢ် နတအိၣ်ဒီးနထံနကီၢ်နတၢ်သဘျ့ဘၣ်, နတအိၣ်ဆၢထံသဘျ့ကီၢ်သဘျ့ဘၣ်န့ၣ် နမၤတၢ်ဂ့ၤလဲာ်လိာ်န့ၣ် ပှၤတထံၣ်နၤဘၣ်. နတုၤလၢနမ့ၢ်အီၣ်ဘၣ်ဝဲဟဲကွၢ်, နမ့ၢ်အီၣ်ဘၣ်အီၤဒီး ပှၤဟဲကွၢ်ထီၣ်နမဲာ်က့ၤ, မ့ၢ်လီၤန့ၣ် အလီၢ်မ့ၢ်တအိၣ် ပှၤသူကွၢ်နၤက့ၤမးအဃိန့ၣ်, အဃိန့ၣ်ဒီးပှၤကညီတၢ်ဂ့ၢ်ဝဲအံၤန့ၣ် အတမ့ၢ်ကတၢၢ်ဖဲဘၣ်. ဒီးပမ့ၢ်ကွၢ်လၢဆွ့ၣ်ကိၣ်ကိၣ်တၢ်ဂ့ၢ်မ့ၢ်ဂ့ၤသ့ၣ်တဖၣ်န့ၣ် ဟဲကဲထီၣ်သးခီဖျိလၢ NCA ကၠိလီၤ. NCA ကၠိန့ၣ် ပှၤမၤဝဲဒၣ် development project န့ၣ်အိၣ်, ဒီး development project န့ၣ် အဝဲပာ်ဃုာ်အီၤဒီး ရွှေကုက္ကို န့ၣ်ပာ်လီၤ. ဖဲန့ၣ်အိၣ်ဝဲဒၣ်လၢ economic zone တၢ်သ့ၣ်တဖၣ်န့ၣ်, ဒီးပမ့ၢ်တဲလၢကတီၢ်န့ၣ် အဝဲန့ၣ် KNU ပာ်ဂုာ်ပာ်ဂီၢ်ဖဲန့ၣ်ခဲလၢာ်လီၤ. KNU န့ၣ် ပာ်ဂုာ်ပာ်ဂီၢ်, ဒီးဖဲန့ၣ် ပမ့ၢ်ကွၢ်စ့ၢ်ကီးန့ၣ် ပတဲလဲၣ် ပှၤသူအီၤဝဲဒၣ်သုးခိၣ်ဆံၣ်သူး လၢကမၤတၢ်ဂ့ၢ်တဖၣ်ဒီး ပမ့ၢ်ကွၢ်လၢသုးက့ယဲၢ် သုးက့တၢ သုးက့ခံန့ၣ် အဝဲန့ၣ်မၤဝဲဒၣ်လၢ ကိးဝဲဒၣ်လၢ project ဘၣ်ဃးလၢ လီၤဆီဒၣ်လၢထံတမၢဒၣ်ဝဲန့ၣ်အိၣ်လီၤ. အဃိန့ၣ် ခဲခဲန့ၣ် တၢ်ဒုးတၢ်ယၤမ့ၢ်လီၤကယၤန့ၣ် သုးက့ယဲၢ်န့ၣ် ဘၣ်ဃးထံတမၢတၢ်ဂ့ၢ်န့ၣ် အဝဲန့ၣ်တၢ်ကဖီၣ်တၢ်ကဒါ KNU ကဖီၣ်ထီၣ်ကဒါဝဲလီၤ. ဒီးထံတမၢန့ၣ်ကမၤဝဲလီၤ အဝဲန့ၣ်လီၤတံၢ်လီၤ. အဝဲန့ၣ် တမၤန့ၣ်တသ့ဘၣ် ကဘၣ်မၤဝဲလီၤ အဝဲလဲၣ် အမၤဃာ်တၢ်အၢၣ်လီၤကအိၣ်လီၤတၢ်ဝဲန့ၣ် ယတၢ်နၢ်ပၢၢ်မ့ၢ်တကမၣ်ဝဲန့ၣ် အဃိန့ၣ် ဘၣ်ဃးထံတမၢ ဘၣ်ဃးသုးက့ယဲၢ်န့ၣ် ထံတမၢတၢ်ဂ့ၢ်န့ၣ် အကတူၢ်ဘၣ်လီၤတံၢ်လီၤ. မ့ၢ်ကတူၢ်ဘၣ်ဖဲလဲၣ်တတီၤဒီးယတဲဘၣ်ဘၣ် မ့ၢ်လဲၣ် KNU န့ၣ် အဝဲမၤဃာ်တၢ်ဝဲသ့ၣ်တဖၣ်န့ၣ် ပမ့ၢ်တဲတၢ်ကတိၤလၢန့ၣ် တၢ်ကဲဘျုးလၢပှၤကလုာ်အဂီၢ်န့ၣ် အိၣ်လၢအစှၤလီၤ. တၢ်ကဲဘျုးလၢတၢ်လၢပယီၤအဂီၢ် တရူးအဂီၢ် ယိၤအဂီၢ်လီၤ. ဒီးအဝဲန့ၣ် တၢ်သ့ၣ်တဖၣ်န့ၣ် အိၣ်လီၤဒီး ခဲခဲဒုး NCA န့ၣ် အတတၢၤဝဲဘၣ်. NCA န့ၣ် အပာ်လီၤဃာ်ဝဲဒၣ်လၢတၢ်ချံၣ်ဒၢပူၤ, တၢ်ချံၣ်ဒၢပူၤဒီး ပာ်ကိၣ်လိၣ်ဃာ်ယဲန့ၣ်လီၤ. ဒီးလၢအခါမ့ၢ်ဘၣ်ဒီး အဝဲကထုးထီၣ်လီၤ ကပာ်လီၤကဘုၣ်ဝဲလီၤ. အဝဲန့ၣ်ကပာ်ပှံၤလီၤဝဲလီၤ. အဝဲန့ၣ် ပသ့ၣ်ညါလီၤမးတၢ်ဒ်န့ၣ်. အဃိန့ၣ် နာ်က့တဘၣ်သ့ၣ်ကတံာ်တာ်တကၠိၢ်ဖိန့ၣ်မး ပမ့ၢ်ကွၢ်လၢကီၢ်ပယီၤတၢ်အိၣ်သးခဲဒုး ပှၤအ့ၣ်လိာ်သးဒုးလိာ်သးယၤလိာ်သးဒုး အတကတၢၢ်ညီညီဒံးဘၣ် ကတၢၢ်ဒီးနံၣ်လၢဆံလီၤ. အဃိန့ၣ်ဒီး တနံၤညါအဲၣ်ဒိးဟ့ၣ်ခီဟ့ၣ်နီၤသုဘၣ်ဃးတၢ်ဂ့ၢ်သ့ၣ်တဖၣ်အံၤန့ၣ် အဃိန့ၣ် အိၣ်ကဲပှၤကညီန့ၣ် အဂ့ၤ ပမ့ၢ်အဲၣ်ဒိးအိၣ်သဘျ့အီၤန့ၣ် ပဘၣ်မၤလံာ်မၤလဲၢ်ဆူ ဖးလံာ်ဖးလဲၢ်ဃုသ့ၣ်ညါတၢ် ခိၣ်နၢ်လၢတဲတၢ်ခဲလၢာ်နာ်ဂ့ၤန့ၣ် သုတလိၣ်နာ်အီၤခဲလၢာ်ဘၣ်. ဒီးမ့ၢ်ခိၣ်နၢ်မ့ၢ်တဲတၢ်န့ၣ် ကွဲးနီၣ်ဃာ်ဝံၤလီၤန့ၣ် မၤဃာ် research ခိၣ်နၢ်တဲတၢ်ကတိၤတဖျၢၣ်တဖျၢၣ်န့ၣ် ကွဲးနီၣ်ဃာ်လီၤန့ၣ် ကွဲးနီၣ်ဃာ်လီၤန့ၣ် က့ၤမၤ research က့ၤမၤတၢ်ဃုသ့ၣ်ညါဒီး ခိၣ်နၢ်သ့ၣ်တဖၣ်တဲတၢ်မ့ၢ်ဧါတမ့ၢ်ဧါ ခီမီန့ၣ် အတဲတၢ်န့ၣ်မ့ၢ်ဘၣ်တဘၣ်န့ၣ် အဝဲန့ၣ်မၤဃာ်ဒီး အဝဲန့ၣ်ကွဲးနီၣ်ဃာ်လီၤန့ၣ် က့ၤမၤ research ကွ့ၢ်ကွ့ၢ်အံၤဒီး တၢ်လၢဆၢကတီၢ်ခဲခဲအံၤန့ၣ် ပတဲတၢ်ကတိၤလၢလၢာ်န့ၣ် ပတဲလဲၣ် တဘျီတခီၣ်န့ၣ် ပနာ်အီၤဘၣ်တသ့နီတဂၤဘၣ်. အမဲရကၤနာ်က့န့ၣ် အမဲရကၤမံၤဒိၣ်သၣ်ဒိၣ်လၢ မတၤဒုမတၤဒုနာ်က့ Donald Trump ထီၣ်လီၤ Donald Trump မၤလၢကစၢ်စရီလီၤ. အဃိန့ၣ်ဒီး အဝဲတၢ်သ့ၣ်တဖၣ်အိၣ်မးအဃိန့ၣ် သူၣ်ဘီၣ်သးစၢ်သ့ၣ်တဖၣ်န့ၣ် လီၤဆီဒၣ်လၢသူၣ်ဘီၣ်သးစၢ်န့ၣ် ပှၤ brainwash အညီကတၢၢ်လီၤအဝဲန့ၣ် ပှၤမ့ၢ်တဲယၤလီၤန့ၣ် နာ်ယၤန့ၣ် မ့ၢ်တဲနၤနာ်က့န့ၣ် ပကဘၣ်မၤလိလံာ်မၤလိလဲၢ် ပကဘၣ်ဖးန့ၢ်တၢ်ဂ့ၢ်တၢ်ကျိၤ ပှၤတဂၤတဲတၢ်မ့ၢ်ဧါတမ့ၢ်ဧါဘၣ်တပၣ်န့ၣ် ကီလီၤကီဒီး we have to find the facts မးနီၤ. အဝဲန့ၣ်သ့ၣ်တဖၣ်န့ၣ်ကဘၣ်အိၣ်မးနီၤ. အဃိန့ၣ် ယဲဒၣ်ယတဲတၢ်ကိးနံၤဒဲးလီၤ. ခီမီယတဲဒၣ်န့ၣ် ဘၣ်ဂ့ၤတဘၣ်ဂ့ၤ ကမၣ်တကမၣ်န့ၣ် သုကွဲးနီၣ်ဃာ်လီၤ သုမၤ research သ့ယံာ်မ့ၢ်ဧါ. ဒီးယတဲနာ်က့တမ့ၢ်လၢအဘၣ်ခဲလၢာ် 100% ဘၣ်. မ့ၢ်လၢတၢ်ဂ့ၢ်တၢ်ကျိၤရဲၣ်န့ၣ် ယဟံးန့ၢ်အီၤလၢပှၤတၢ် ဒ်သိး UN တၢ်ဂ့ၢ်တၢ်ကျိၤယဟံးန့ၢ် UN မ့ၢ်ဆီတလဲဝဲမ့ၢ်ဂ့ၤ UN မ့ၢ်မၤတမံၤဒီး ဘၣ်သ့ၣ်တၢ်ဆီတလဲအိၣ်လီၤဒီး ယတဲနာ်က့ဘၣ်သ့ၣ်တဘၣ်ခဲလၢာ်ဘၣ်အိၣ်လီၤ. ဘၣ်သ့ၣ်တၢ်ဘၣ်အိၣ်တဘၣ်အိၣ်နာ်က့န့ၣ် ဒ်သိး UN ဒ်သိးတၢ်ကွဲးအိၣ်သိးဒီးယတဲပၠးသု နာ်က့န့ၣ် မ့ၢ်ကွၢ်လၢတၢ်ကွဲးဖီခိၣ်ဒီး General တဂၤ အဝဲ KNU General တဲဒၣ်န့ၣ် အတလိၤလိာ်သးဘၣ်. ပတဲမးလၢတဘၣ်ဘၣ်အဝဲန့ၣ် အဝဲန့ၣ် အဲၣ်ဒိးဒုးသ့ၣ်ညါသုဒီးတဲဟ့ၣ်ခီနီၤသုဒီးတနံၤညါအံၤလီၤနီၤ. အဒိကနၣ်တၢ်ဖိကိးဂၤဒဲး တၢ်ဘျုး.